ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်နီၢ်မး, မ့ၢ်တုၤဝဲဒၣ်လၢမုၢ်လွံၢ်နံၤဟါခီ, လၢပဝဲသ့ၣ်ပထံလီၢ်ကီၢ်ပူၤ, ဘၣ်ဆၣ်ပဒီပုၢ်ဝဲၢ်တနီၤအဂီၢ်ဒ်ကမ့ၢ်ဝဲဒၣ်လၢဂီၤခီဒီဖရဲဒီး လၢဂီၤခီဆၢကတီၢ်အံၤန့ၣ် ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢတၢ်မၤလိမၤဒိးအပူၤစ့ၢ်ကီးကိးဂၤဒဲးန့ၣ်, ပဆၢဂ့ၤဆၢဝါလိာ်ပသကိးပသး လၢကစၢ်ယ့ၣ်ၡူးခရံာ် အတၢ်လၢတၢ်ပှဲၤ ကလီၤဘၣ်ဝဲဒၣ်လၢယွၤအပှၤမုၣ်ကိးဂၤဒဲးအံၤ လၢတဟါညါအံၤ ခီဖျိလၢသးစီဆှံကဒုးနၢ်ပၢၢ်ပဝဲသ့ၣ်ကစၢ်အကလုၢ်ကထါန့ၣ်တက့ၢ်. တချုးလၢပမၤလိကစၢ်ယွၤအကလုၢ်ကထါဒံးဘၣ်ဒီး, ယဖးဘၣ်ယဲဒၣ်တၢ်ကွဲးဖိတခါ လၢအမ့ၢ်ဒၣ်တၢ်တလီၤတံၢ်တလီၤဆဲးန့ၣ်လီၤ. ပှၤတဂၤဆါ ဒီးလဲၤဒိဝဲဒၣ်ဓာတ်မှန်, တဘျီကသံၣ်သရၣ်လၢအဒိးန့ၢ်အီၤဓာတ်မှန်န့ၣ် ကွၢ်လီၤအဓာတ်မှန်ဖုးဘၣ်အသး, တဲဝဲဒၣ် နၤဒ်ပကူစါနၤတသ့လၢၤဘၣ်, အဂ့ၢ်ဒ်လဲၣ်, လၢနဂုာ်ဃံကဆူၣ်န့ၣ် စီလီလဲၤအိၣ်တဘ့ၣ်, ဒီးတၢ်တခါကနၣ်လဲၣ်, အန့ၣ်ဒ်နကဘၣ်လဲၤကွဲးနသးလၢထံဂၤကီၢ်ဂၤလီၤ. ဒီးအဝဲဒၣ်အကျိၣ်ဖိစ့ဖိခိၣ်သၢ, ဒီးလဲၤလၢထံဂၤကီၢ်ဂၤ, ထံဂၤကီၢ်ဂၤဒိကွၢ်ဓာတ်မှန်, ဒီးကွၢ်က့ၤဒၣ်တဲတလိၣ်နကွဲးနသးဘၣ်က့ၤစ့ၢ်ကီး, တၢ်မနုၤမးတအိၣ်ဘၣ်, တမ့ၢ်ဘၣ်, လၢယဓာတ်မှန်အပူၤန့ၣ် သံၣ်သရၣ်တဲယဘၣ်ဟဲကွဲးယသး လၢထံဂၤကီၢ်ဂၤ လၢယကုာ်ဃံစီလီအိၣ်ဆိ, တဲဝဲဒၣ်တၢ်မနုၤအစီလီမးတအိၣ်ဘၣ်, တက့ၤတဲမ့ၢ်နသရၣ်လၢအဒိကွၢ်နၤဓာတ်မှန်, စီလီအိၣ်လၢအဓာတ်မှန်အပူၤဟီ. အဃိန့ၣ် တနံၤညါအံၤ ယဖးလီၤအီၤ, တနံၤညါအံၤစ့ၢ်ကီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဆၢဆၢတၢ်ဘါလၢဆၢ, တၢ်လၢပကစၢ်ခရံာ်န့ၣ် တဲပှၤ, မုၢ်တနံၤလၢပသးဟးဂီၤန့ၣ် ပသးဟးထီၣ်န့ၣ်, ပက့ၤအိၣ်လၢပၤရဒံစူၣ်, လၢကစၢ်ယွၤအကတဲာ်ကတီၤန့ၢ်ပှၤလၢအမ့ၢ်ဒၣ် မူခိၣ်သၢတီၤတတီၤလံ, ဘၣ်ဆၣ်ပတၢ်သးဝံၣ်အီၤ, ပမ့ၢ်ကွၢ်ဒၣ် ပမ့ၢ်တုၤတၢ်ကမၤအသးဒ်လဲၣ်, က့ၤကဲထီၣ်ဒီးပတသ့ၣ်ညါဒီးတလိၤလိၤ. အဃိန့ၣ် တဟါညါအံၤန့ၣ် တၢ်အဲၣ်ဒိးတၢ်မၤလီၤတံၢ်က့ၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်စူၢ်တၢ်နာ်, တၢ်မၤလီၤတံၢ်က့ၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်နာ်န့ၢ်ကစၢ်ယွၤ လၢလၢပှဲၤပှဲၤအံၤ တဟါညါအံၤ ပကဃုကွၢ်က့ၤ ဒ်လံာ်စီဆှံတဲလီၤအဂ့ၢ်ဒ်လဲၣ်, လံာ်စီဆှံမ့ၢ်ကစၢ်အကလုၢ်ကထါအဃိန့ၣ်လီၤ. ပမ့ၢ်ပာ်သးအဘူးကတၢၢ်, အဘူးကတၢၢ်, အခဲအံၤပကထံၣ်ဘၣ်လၢပှၤမၤ All Soul Day လၢအမ့ၢ်ပှၤလဲၤဒွဲၣ်ဝဲဒၣ် မ့ၣ်အူလၢတၢ်သွၣ်ခိၣ်ဒီးပှၤလဲၤမၤလၤကပီၤက့ၤဝဲဒၣ် ပှၤလဲၤဒွဲၣ်ရှဲက့ၤတၢ်သွၣ်ခိၣ်ဒီးပှၤလဲၤဒွဲၣ်ထီၣ်ဝဲဒၣ်ပနဲတၢၢ်သ့ၣ်တဖၣ် ဒီးကိးဝဲဒၣ်လၢ All Soul Day, ပထံၣ်ဘၣ်ဝဲဒၣ်ပှၤတနီၤနီၤလဲၤ, ဒီးဒ်ပှၤအဂၤလဲၤအသိး, ပသံကွၢ်မ့ၢ်သုလဲၤမၤမလဲၣ်, သးလဲၤဒွဲၣ်မ့ၣ်အူလၢတၢ်သွၣ်ခိၣ် နလဲၤမၤတၢ်မလဲၣ်, တဲဝဲလဲၤဘါထုကဖၣ်ဆၢဂ့ၤဆၢဝါဒီး သးလဲၤဘါထုကဖၣ်ဆၢဂ့ၤဆၢဝါ, နလဲၤဘါထုကဖၣ်ဆၢဂ့ၤဆၢဝါမတၤလဲၣ်, သးလဲၤဘါထုကဖၣ်ဆၢဂ့ၤဆၢဝါမိၢ်ပၢ်လၢအသံတ့ၢ်လံတဖၣ်အီၤ, ယဆိကမိၣ် တမ့ၢ်လၢပပာ်ဒံးပာ်ကမၣ်အီၤဘၣ်ဆၣ် မ့ၢ်အဝဲနၢ်ပၢၢ်ဃီတၢ်ထဲလဲၣ်ဒီးလဲၤဝဲဒၣ်လဲၣ်. ဒီးပကွၢ်ပကကွၢ်ကဒီးဖဲအပူၤကွံာ်တၢ်ကစီၣ် လၢလါအီးကထိဘၢၣ်အသီ 30 မၤလၢ Hollywood Day ခါန့ၣ်, အန့ၣ်တခါမးပှၤသံပသ့ၣ်ညါအဂၤ 150 ဘျဲၣ်လၢ Korea န့ၣ်, အဝဲသ့ၣ်န့ၣ် မ့ၢ်ဝဲဒၣ်လီၢ်ဒီးအသးဒ်သိးတၢ်မိၣ်ဃာ်, ဒ်သိးတၢ်တဃာ်သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် မၤဝဲဒၣ် party ဖးဒိၣ်သ့ၣ်တဖၣ်, တဘၣ်သုတဲလၢကျိခးထီၣ်ကျိတၢ်ဒုးခးထီၣ်သး, ပှၤတသံထဲန့ၣ် အခဲအံၤတဲပှၤကညီကတံာ်တလၢဒီးပှၤသးတသ့လၢၤဒီး တဂၤတဂၤဖံးထီၣ်ဘၣ်အသး, ဒီးသံဝဲဒၣ် ပှၤသံန့ၢ်အိၣ်ဒၣ် 20 အဖျးသးစၢ်သ့ၣ်တဖၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လၢပအဲၣ်ဒိးမၤလီၤတံၢ်က့ၤ တနံၤညါအံၤတၢ်သ့ၣ်တဖၣ်အံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်ပကြၢးမၤကစီဒီဧါ. လၢကၠိ လၢအမ့ၢ်ဝဲဒၣ် international အကၠိသ့ၣ်တဖၣ်အံၤ ဘၣ်သိၣ်လိဝဲဒၣ်, ဘၣ်မၤန့ၢ်ဝဲဒၣ် celebrate ကၠၢ်ကၠၢ်နးနး, ဒီးအဝဲသ့ၣ်တဖၣ်ဘၣ်တဲဘၣ်န့ၢ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ယနၢ်ပၢၢ်ဝဲဒၣ်ဒ်အံၤ, ခီဖျိလၢ တဲဝဲဒၣ်မ့ၢ်တုၤဝဲဒၣ်လၢ လါတလါညါသီ 30 န့ၣ် ပှၤအကလၤသ့ၣ်တဖၣ် ဟဲက့ၤဝဲဒၣ်ဆူအဟံၣ်အဃီ, ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ဒ်သိးတၢ်အကလၤသ့ၣ်တဖၣ်အံၤ သုတမၤပျံၤမၤဖုးအီၤတဂ့ၤန့ၣ်, အဝဲသ့ၣ်တဖၣ်န့ၣ် လီၢ်ဒီးအသးဒ်သိးပှၤအတဃၣ်သ့ၣ်တဖၣ်ဒီး အဝဲသ့ၣ်မုာ်ဝဲပျီၢ်ဝဲဒၣ်, ဒီးကဲထီၣ်တၢ်လၢအတၢ် party ဖးဒိၣ်တခါန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်ဒုး, တၢ်လၢယနၢ်ပၢၢ်တခါ, ကစၢ်ခရံာ်တဲဝဲဒၣ် ဖဲလံာ်လူၤကၣ်အဆၢဒိၣ် 23 န့ၣ် တဲဝဲဒၣ်တၢ်ဘျၣ်လၢသံၣ်ဖျၢၣ်တုၤဆူညါအလိၤန့ၣ်, တဲဝဲဒၣ်ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၣ်လီၤ. အခီပညီန့ၣ် တနံၤညါအံၤန့ၣ် တၢ်လၢပဝဲပှၤစူၢ်က့ၤနာ်က့ၤတၢ်န့ၣ် တၢ်လၢတၢ်အကလၤန့ၣ် နါစိၤ ပတတူၢ်လိာ်ဘၣ်, ဒီးပတတူၢ်လိာ်စဲဃဲးဘၣ်. ဘၣ်မနုၤလဲၣ်ဆိုရင် ပနၢ်ဟူဝဲဒၣ်မဲာ်ညါပှၤရွှေ့ဝဲတၢ်သးခိၣ်န့ၣ် ပှၤရွှေ့တၢ်သးခိၣ်န့ၣ် မ့မ့ၢ်ခရံာ်ဖိတၢ်သးခိၣ်န့ၣ် ပှၤရွှေ့န့ၣ် တၢ်မနုၤမးတမၤအသးဘၣ်. မ့မ့ၢ်ပှၤတစူၢ်က့ၤတနာ်က့ၤတၢ်အတၢ်သးခိၣ်န့ၣ် ပှၤမ့ၢ်ရွှေ့န့ၣ် တဲပှၤအီၣ်လါစံးအလါကွၢ်ဒီး နကွၢ်တဲကါပှဲၤအံၤ ကါပှဲၤအံၤ လဲၤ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  လဲၤဘျီတနီၤအိၣ်တ့ၢ်န့ၣ် လူၤပိာ်ဒီးကါခံအိၣ် အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ်ဘၣ်ဃးဒီးတၢ်အကလၤန့ၣ် တၢ်အခွဲးအယာ် ဒံၣ်စါသ့ၣ်တဖၣ်န့ၣ် တဖျါအါအါဘၣ် ဒီးတဖျါစ့ၢ်ကီးဘၣ်. ဘၣ်မနုၤလဲၣ်ဆို ပမ့ၢ်ကွၢ်ဝဲဒၣ်ဖဲလံာ်လူၤကၣ်အဆၢဒိၣ် 16 အဆၢဖိ 19 ပကထံၣ်ဘၣ်ဝဲဒၣ် ဖဲ သထ့တဂၤန့ၣ် သထ့တဂၤန့ၣ်သံ ဒီးအဝဲဒၣ်န့ၣ် ပမ့ၢ်တဲလၢအဖုၣ်န့ၣ် စီၤလါစရံးက့ၤထီၣ်လၢစီၤအၤဘြၤဟၣ်အသးနါပှၢ်, မ့ၢ်ပှၤထူးပှၤတီၤတဂၤန့ၣ် လီၤလၢလရာ်ပူၤ, ဃ့ဝဲဒၣ်အခွဲးအယာ်လၢ ယတမ့ၢ်ဘၣ် ယဒီပုၢ်ဝဲၢ်အိၣ်တ့ၢ်ဒံးယဲၢ်ဂၤဒံး, ယဒီပုၢ်ဝဲၢ်အိၣ်တ့ၢ်ဒံးယဲၢ်ဂၤဒံး. အဃိန့ၣ် မၢလၢယဟဲက့ၤ အခီပညီတၢ်သံအကီၢ်န့ၣ် မၢယဟဲက့ၤ, ဒီးတဲဘၣ်က့ၤအီၤ, ဖဲန့ၣ်တမၤန့ၢ်ဝဲဒၣ်အခွဲးဘၣ်. ဘၣ်မနုၤယဘၣ်တဲဒ်လဲၣ်န့ၣ် ပဒီပုၢ်ဝဲၢ်သ့ၣ်တဖၣ် လၢဟဲအိၣ်ဝဲဒၣ်လၢတၢ်လီၢ်တနီၤနီၤန့ၣ် တဲဒၣ်တၢ်တဃၣ်ဆီၣ်သးန့ၣ် လၢတၢ်ဘါယွၤကၠိန့ၣ် တၢ်တဃၣ်ဆီၣ်သးန့ၣ် ယအိၣ်ပသ့ၣ်ဖဲတဂၤလီၤ. ယအိၣ် 12 နံၣ် ယတနၢ်ဟူတၢ်အဃၣ်မနုၤမး ယထံၣ်အီၤတၢ်ကဘိၣ်လီၤ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်ပသးဒံဝ့ၤဒံဝီၤဒီးပနာ်ဒံးတၢ်, တၢ်နာ်ဒံဝ့ၤဒံဝီၤအဖၢလၢ်, ကစၢ်ခရံာ် တၢ်တဃၣ်ဒုတအိၣ်ဒုပတတဲဃီဘၣ်န့ၣ်, ဘၣ်မနုၤလဲၣ် အပျဲၢ်အဘီၣ်သ့ၣ်တဖၣ် ဖဲထံၣ်ဝဲဒၣ်ကစၢ်ခရံာ်လၢဖးဖီမုၢ်ဒီး အတၢ်ဟဲဆူအအိၣ်န့ၣ် ကစၢ်ခရံာ်မ့ၢ်န့ၣ် ဆိကမိၣ်လၢတၢ်တဃၣ်သ့မး. ဘၣ်ဆၣ်တနံၤညါအံၤ ကစၢ်ခရံာ်တဲမ့ၢ်ယၤလီၤ. တနံၤညါအံၤ ပဘၣ်သ့ၣ်ညါပဝဲပှၤစူၢ်က့ၤနာ်က့ၤတၢ် ဘၣ်ဃးဒီး တၢ်မၤဝဲဒၣ် တၢ်လဲၤဒွဲၣ်ဝဲဒၣ်မ့ၣ်အူလၢတၢ်သွၣ်ခိၣ်မ့ၢ်ဂ့ၤ, ဘၣ်ဃးဒီးပတဲမ့ၢ် Hollywood လၢပှၤမၤဝဲဒၣ် တၢ်သဂၢၢ်ဝဲဒၣ်တၢ်အကလၤသ့ၣ်တဖၣ်အံၤဒု လၢလံာ်စီဆှံပူၤဒု ပတထံၣ်ဘၣ်. ဒီးအဒိၣ်ကတၢၢ် တၢ်သထ့တဂၤဃ့က့ၤဝဲဒၣ်အခွဲးအယာ် လၢကဟဲက့ၤဒၣ်လဲာ် တဒိးန့ၢ်အခွဲးဘၣ်. အဃိန့ၣ် တနံၤညါအံၤ ယဆိကမိၣ်တၢ်တခါအံၤအဖီခိၣ်တလိၣ်ပကဒံကဒါ နီတစဲးဘၣ်န့ၣ်လီၤ. ဘၣ်မနုၤလဲၣ် လံာ်စီဆှံစ့ၢ်ကီးတဲဝဲဒၣ် တၢ်သ့ၣ်တဖၣ်အံၤမ့ၢ်တၢ်တခါလၢ ကစၢ်ယွၤတဘၣ်အသးဘၣ်. အဃိန့ၣ် ပကကွၢ်ဆိပတချုးလဲၤဒံးလၢပလံာ်စီဆှံဘၣ်ဒီး ပကကွၢ်လီၤတံၢ်က့ၤလံာ်စီဆှံအဆၢတနီၤလၢကဖးဒီးဒုးနၢ်ပၢၢ်ထီၣ်သကိး ပဝဲသ့ၣ်တဖၣ် အဒိပကကွၢ်ဝဲဒၣ် 5 မိၤၡ့အဆၢဒိၣ် 18 အဆၢဖိ 10, 11 န့ၣ် ပကဖးက့ၤ. အဂ့ၢ်ဒ်လဲၣ် ပဝဲပှၤစူၢ်က့ၤနာ်က့ၤတၢ်မး ပမ့ၢ်ကဒံကဒါ လၢဟီၣ်ခိၣ်တဘ့ၣ်အစိၤန့ၣ် ပနာ်ကစၢ်ခရံာ်န့ၣ် ခဲကတဃၣ်အထံ ပနာ်ကစၢ်ခရံာ်န့ၣ် ယဆိကမိၣ်ပတၢ်ကဒံကဒါစ့ၢ်ကီးသ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဒၣ် 5 မိၤၡ့ 18 အဆၢဖိ 10, 11 န့ၣ်တဲလဲၣ်, ပှၤလၢအမၢအဖိခွါဂ့ၤ, အဖိမုၣ်ဂ့ၤ, ခီဂာ်မ့ၣ်အူမ့ၢ်ဂ့ၤ, ပှၤဖးတၢ်အဖိမ့ၢ်ဂ့ၤ, တၢ်ပှၤဖးတၢ်န့ၣ်အိၣ်ဒၣ်ဘ့ၣ်ဒ့ၣ်, ပှၤလၢအဒုၣ်တၢ်အဆၢကတီၢ်မ့ၢ်ဂ့ၤ, အခီပညီန့ၣ် ပှၤတနီၤဒုၣ်တၢ်မး, တကးဒံးဘၣ် ပှၤလၢအဟိၣ်တၢ် လိၣ်တၢ်မ့ၢ်ဂ့ၤ, ပှၤမၤကဒါပှၤမဲာ်မ့ၢ်ဂ့ၤ, ပှၤတ့တၢ်အူတၢ်သမူမ့ၢ်ဂ့ၤ, တၢ်အူ, ပှၤမၤန့ၢ်ပှၤအသံကလၤမ့ၢ်ဂ့ၤ, တၢ်တခါအံၤမဲာ်ညါပနၢ်ဟူ ပှၤတနီၤဟးဖီၣ်ဒၣ် ပှၤမ့ၢ်သံအစ့သ့ၣ်န့ၣ် အဝဲသ့ၣ်ဟးဖီၣ်ဝဲဒၣ်အကလၤ, တၢ်သ့ၣ်တဖၣ်အံၤ, ပှၤမဲာ်ထံၣ်ဝံမ့ၢ်ဂ့ၤ, အခီပညီန့ၣ် ပှၤထံၣ်ဝဲဒၣ်အမဲာ် အောက်လမ်းတၢ် အထက်လမ်းတၢ်သ့ၣ်တဖၣ်အံၤမ့ၢ်ဂ့ၤ, ပှၤလၢအသံကွၢ်တၢ်လၢပှၤသံမ့ၢ်ဂ့ၤ, အခီပညီ တဘၣ်အိၣ်လၢသုကျါဘၣ်. လံာ်စီဆှံပူၤ, တမ့ၢ်လၢပစိၤခ့မးဘၣ်န့ၣ် လၢစီၤမိၤၡ့ ဆှၢဒၣ်ပှၤအံၣ်စရ့လး လၢပှၢ်မုၢ်ကနၢပူၤဒဲကးန့ၣ် တၢ်ဂ့ၢ်သ့ၣ်တဖၣ်အံၤ ကစၢ်ယွၤမၤအပျဲၢ်လီၤ. တဘၣ်အိၣ်လၢသုကျါဘၣ်. အဃိန့ၣ် ကယဲၢ်ပှၤလၢအမၤတၢ်သ့ၣ်တဖၣ်န့ၣ် မ့ၢ်ယွၤအတၢ်သးဘၣ်အၢလီၤ. အဃိန့ၣ် ဟါဒီးဆၢကတီၢ်နၤအံၤန့ၣ် တၢ်လၢပအဲၣ်ဒိးမၤလီၤတံၢ်က့ၤ ပတၢ်အိၣ်မူ ဘၣ်ဃးဒီး ပှၤကညီန့ၣ်မူဘၣ်တဘျီလီၤ. မူဒီးသံ, သံန့ၣ် တၢ်လၢတၢ်သံအံၤန့ၣ် ဘၣ်ဃးက့ၤဒီး သးသမူန့ၣ် ဘၣ်ဃးက့ၤဒီးကစၢ်ယွၤလီၤ. အဃိနကဟးဝ့ၤဝီၤ နကကဲထီၣ်ဝဲဒၣ် တၢ်အဂုၤအဂၤသ့ၣ်တဖၣ်ဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကျါတအိၣ်ဘၣ်. ဒီးလံာ်စီဆှံစ့ၢ်ကီးတကွဲးဝဲဒၣ်အသးဘၣ်. အဃိန့ၣ် ပကပာ်သူၣ်ပာ်သး ဘၣ်ဃးဒီးတၢ်အကလၤမ့ၢ်ဂ့ၤ, ဘၣ်ဃးဒီးတၢ်လၢပပျံၤအီၤသ့ၣ်တဖၣ် လၢတနံၤညါအံၤ ပှၤကညီဆီၣ်ပျံၤလီၤအသးန့ၣ် ပမ်ပသုတနာ်အီၤအဂ့ၢ်ဒ်လဲၣ်. ကစၢ်ယွၤအကလုၢ်ကထါတသိၣ်လိပှၤဒ်န့ၣ်ဘၣ်. တၢ်လၢပအဲၣ်ဒိးမၤလီၤတံၢ်က့ၤအီၤတခါ လၢပှၤစူၢ်က့ၤနာ်က့ၤတၢ် အအံၤတခါန့ၣ်မ့ၢ်ဒၣ်တၢ်လၢပှၤတဲဒီးပှၤဆးပျံၤထီၣ်အသးအဃိသတးန့ၣ် ပဝဲသ့ၣ်တဖၣ် ပထံၣ်မှံအီၤဒီးပနာ်အီၤဒီးပပျံၤအီၤ, ဘၣ်ဆၣ်တၢ်လၢလံာ်စီဆှံတဲ ဒီးတၢ်လၢပဘၣ်နာ်အီၤလီၤတံၢ်တခါအံၤဒ်အံၤခါမ့ၢ်အရေးကြီး, အရေးကြီး, ဘၣ်ဃးဒီးတၢ်အုၣ်က့ၤခီၣ်က့ၤအတၢ်လီၤတံၢ်လီၤဆဲး လၢပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ်အဂီၢ်, တမ့ၢ်ထဲခဲအံၤတဃၣ်အဂီၢ်ဘၣ်, လၢခဲကိာ်တဃၣ်အဂီၢ်ဒၣ်လဲာ်န့ၣ် တၢ်လီၤတံၢ်လီၤဆဲး လၢပဝဲသ့ၣ်တဖၣ်ပမ့ၢ်သံန့ၣ် ပကက့ၤအိၣ်ဘၣ်လၢကစၢ်ယွၤအသးကံၢ်ပူၤ, ပကက့ၤအိၣ်ဘၣ်ဒီးတၢ်လီၢ်လၢကစၢ်ယွၤကတဲာ်ကတီၤန့ၢ်ပှၤ, တၢ်လီၢ်လၢခရံာ်ကတဲာ်ကတီၤန့ၢ်ပှၤအံၤန့ၣ် ပှၤတနီၤနီၤန့ၣ် အိၣ်ဒီးတၢ်နာ်ကျၢၤမုဆှုအိၣ်ဝဲဒၣ်လၢလံာ်စီဆှံပူၤလၢတနံၤအံၤ ပကမၤလိအီၤန့ၣ်လီၤ. အဃိန့ၣ် ဟးဒီးဆၢကတီၢ်မုၢ်တနံၤဒ်ပကသံကိးဂၤဒဲးလီၤ. အဃိပဖုသရၣ်မူလၢာ်တဲဒၣ်သးမ့ၢ်သံန့ၣ်မၤဒ်လဲၣ် ယံာ်ဒီးနံသးသးစုလၢမူခိၣ် မူလၢာ်က့ၤလံ, တမ့ၢ်သံဘၣ်. အအံၤကဘၣ်မ့ၢ်ဒၣ်ပှၤခရံာ်ဖိ တၢ်စူၢ်တၢ်နာ်အဂံၢ်ထံး, ခီပညီအိၣ်မူလၢဟီၣ်ခိၣ်ဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါ, သံဒီးဘၣ်မနုၤလဲၣ်, က့ၤလၢကစၢ်ယွၤအအိၣ်လီၤ. အဃိန့ၣ် ပဝဲပတူၢ်လိာ်တၢ်ဒ်အံၤလီၤ. ဒီးပနာ်တၢ်ဒ်အံၤလီၤ. အဃိန့ၣ် တနံၤညါအံၤဘၣ်ဃးဒီးတၢ်လီၤတံၢ်လၢခဲကိာ်တဃၣ်အဂီၢ် အဒိ လၢအိၣ်အါမးအကျါန့ၣ် ပကကွၢ်လၢလံာ်စီဆှံကွဲးဝဲဒၣ် လၢတၢ်အနီၢ်ကီၢ် လၢတဟါညါအံၤ ပကဟံးန့ၢ်တၢ်မၤလိလၢပှၤခံဂၤအအိၣ်န့ၣ်လီၤ. ဒီးယနာ်သပှၢ်ကတၢၢ်ထဲအဝဲသ့ၣ်ခံဂၤန့ၣ် ယဆိကမိၣ်ပဝဲသ့ၣ်တဖၣ်ပကွၢ်လီၤပသးသ့လီၤန့ၣ်လီၤ. ကဲပှၤတၢတဂၤ လၢမုၢ်ကပှၤပၢၤလီၢ်ဆ့ၣ်နီၤဖးဝဲဒၣ် ပှၤပၢၤလီၢ်ဆ့ၣ်နီၤဖးဝဲဒၣ် လၢလံာ်ယိၤဘးထဲလဲၣ် 19 အဆၢဖိ 25 ပကဖးကွၢ်နီၤ. တၢ်အဆၢကတီၢ်ခဲအံၤန့ၣ် စီၤယိၤဘးကတိၤတၢ်ဃုဘျီတဘျီ, တၢ်လၢစီၤယိၤဘးန့ၣ် ကတိၤတၢ်ဘျီ 10. ပမ့ၢ်ကွၢ်လၢလံာ်စီဆှံပူၤန့ၣ် အဝဲဒၣ်စံးဆၢက့ၤတၢ်အဘီ 10 မး, ဝံၤမး တၢ်ဆီတလဲသ့ၣ်တဖၣ်မၤဝဲဒၣ်အသးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် အဝဲဒၣ်စံးဆၢက့ၤတၢ်အါဘျီကျါန့ၣ် လၢဃုဘျီတဘျီန့ၣ် ပကထံၣ်ဘၣ်ဝဲဒၣ် ဖဲတၢ်ကွဲးအသး လၢဖဲပကထံၣ်ဘၣ်ဒၣ်လၢလံာ်ယိၤဘးအပူၤန့ၣ်လီၤ. ကဲပမ့ၢ်ထံၣ်န့ၣ် ပကဖးအီၤကယီကယီဖိဒ်မ့ၢ်တၢ်မၤလိကစၢ်အကလုၢ်ကထါအဃိန့ၣ် ပကလဲၤအီၤဒ်ယွၤအသးစီဆှံနဲၣ်လိပှၤ. တဟါညါအံၤသုဟဲဘါထုကဖၣ်ကစီဒီ ကစၢ်ယွၤဧၢ, ပျဲနသးစီဆှံ ဒုးနၢ်ပၢၢ်ယၤ လၢနကလုၢ်ကထါ, ဒ်သိးယကမၤန့ၢ်နတၢ်ကတိၤ, ဒ်သိးယကအိၣ်မူထွဲနကလုၢ်ကထါန့ၣ် မ့ၢ်ဖဲဘါထုကဖၣ်ကစီဒီ ဟဲဃ့ၢ်လီၤ, ဃ့ၢ်လီၤဖုၣ်ဖးဖုၣ်ဖးဒီးဟဲဃ့ၢ်လီၤ. လီၤဆီ ပှၤလၢဟဲခံ ပှၤဟဲခံမံၤန့ၣ် အတၢ်စံးဆၢကလီၤဆီန့ၣ်လီၤ. ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤ, သရၣ်လၢဒိၣ်ထူဘါထုကဖၣ်န့ၢ်ပှၤ, ဒီးပဝဲသ့ၣ်တဖၣ်စ့ၢ်ကီး ပဘါထုကဖၣ်လၢပသးပူၤကိးဂၤဒဲးဝံၤလံန့ၣ်လီၤ. ကဲ ပကဖးကွၢ် ယိၤဘး အဆၢဒိၣ် 19 အဆၢဖိ 25 တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယသ့ၣ်ညါလၢ ယပှၤပှ့ၤက့ၤယၤတဂၤမူဝဲ, အဝဲကတိၤဝဲဖဲဆၢကတီၢ်န့ၣ် ဘၣ်ကွၢ်အသးဒီးသပၢၤ ဘၣ်ဝ့ဒီဂၤ, ဝ့ဒီဂၤတုၤဒၣ်လဲာ်အိၣ်ဒီးအဖံခဲလၢာ်ခဲဆ့လံ. တၢ်လၢတၢ်ဝ့န့ၣ် မ့ၢ်အီၤတလီၤနၤအညၣ်မးဒိၣ်လၢာ်န့ၣ်. အဃိန့ၣ် တနံၤညါအံၤန့ၣ် အဝဲဒၣ်ကတိၤဝဲဒၣ်တၢ်ကတိၤတခါအံၤကဲနီၤ ဝ့ဒီတဂၤလီၤ. ဘၣ်ဆၣ် ယပှၤပှ့ၤက့ၤယၤတဂၤန့ၣ်မူဝဲ. စီၤယိၤဘးန့ၣ် ပဖးကွၢ်လၢလံာ်တနီၤအပူၤန့ၣ် ကွဲးဝဲဒၣ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ် 7 လါ. ဝဲပတၢ်အိၣ်ဖှိၣ်လါလဲၣ် 4 လါနီၤ. အဃိသတးန့ၣ် အခဲအံၤန့ၣ် ပကတိၤတၢ်ကတိၤယကဲကစီဒီဘၣ်. တဲဝဲဒၣ်ဒ်လဲၣ်, ယပှၤပှ့ၤက့ၤယၤတဂၤန့ၣ် မူဝဲလီၤ. ဘၣ်ကွၢ်အသးလၢသပၢၤက့ၤ, တၢ်မနုၤမးတအိၣ်လၢၤဒီးအီၤဘၣ်. တၢ်ဖိတၢ်လံၤတအိၣ်, ဆၣ်ဖိကီၢ်ဖိတအိၣ်လၢၤ, ဖိတအိၣ်မါတအိၣ်လၢၤ, အိၣ်လၢဖၣ်ဆါခိၣ်ဖှံသးအယ့တမး အသကိးသၢဂၤဟဲဂ့ၤဘါတလိၤလိၤဒီး ဟဲပာ်ဒ့ၣ်ပာ်ကမၣ်အီၤဒီး အဝဲဒၣ်စံးဆၢဃုဘျီတဘျီန့ၣ် တဲဝဲဒၣ်ဒ်လဲၣ်, ယသ့ၣ်ညါ လၢတၢ်မနုၤလဲၣ်, ယပှၤပှ့ၤက့ၤယၤတဂၤန့ၣ်မူဝဲ, ကစၢ်ယွၤန့ၣ်မူဝဲ, အဝဲတဲဆိဝဲနီၤ, ယပှၤပှ့ၤက့ၤယၤန့ၣ် ဘၣ်ဃးဒီးမတၤလဲၣ်, ခရံာ်သုး. စီၤယိၤဘးအိၣ်ခါန့ၣ်မ့ၢ်ဒၣ် လံာ်စီဆှံလီၢ်လံၤ, ဖဲန့ၣ်အခါကစၢ်ခရံာ်တၢ် ဘၣ်တဘၣ်တၢ်တဲဂ့ၤတဘၣ်ဝံၤ, ပကထံၣ်ဘၣ်လၢ ဝံယၡါယၤအစိၤမးတဲက့ၤဝဲဒၣ် ယၡါယၤခိၣ်စၢၣ်ကမဲထီၣ်, ဒီးကစၢ်ခရံာ်ဘၣ်တၢ်တဲဆိဃာ်အဂ့ၢ်အခဲလၢစီၤယိၤဘးအစိၤစ့ၢ်ကီးန့ၣ်, အဆၢကတီၢ်အံၤန့ၣ် အဝဲတဲဆိဃာ် ပှၤလၢပှ့ၤက့ၤယၤတဂၤန့ၣ်မူဝဲ, အခီပညီကစၢ်ယွၤန့ၣ်မူဝဲလီၤ. ဒီးပကစးဖးဃာ်တဲဒၣ်ဒ်လဲၣ်, ဒီးလၢခံက့ၤန့ၣ် ကဂဲၤဆၢထၢၣ်လၢဟီၣ်ခိၣ်ချၢ, နကွၢ်တဲဆိဝဲဒၣ်ကစၢ်ခရံာ် တၢ်မ့ၢ်တၢ်သ့ၣ်တဖၣ်ခဲလၢာ်ခဲဆ့လီၤ. ဒီးလၢယဖံအလီၢ်ခံန့ၣ် တၢ်မၤဟးဂီၤယညၣ်အံၤဘၣ်ဆၣ်ဒီး ယကထံၣ်ဘၣ်ယွၤလၢယဖံညါ အဝဲနာ်ဝဲလီၤတံၢ်လီၤဆဲးလီၤ. တၢ်ဝ့အီၣ်ယၤယညၣ်သ့ၣ်တဖၣ်မ့ၢ်တအိၣ်လၢနီတခါဘၣ်ဆၣ် မ့ၢ်အိၣ်တ့ၢ်လီၤ ယဖံးဒီးယဃံဘၣ်ဆၣ်ဒီး လံာ်စီဆှံတဲဝဲဒၣ်မ့ၢ်စဲဃဲ တဲဝဲဒၣ်စီၤယိၤဘးန့ၣ် ဝ့ဒီတဂၤန့ၣ် ပူၤလီၤအမဲအကူၣ်တခါလီၤ. မဲအကူၣ်ဒ်ဝ့စံးအကၠီတလဲၣ် တၢ်အညၣ်မးတအိၣ် နသးကဝ့ဒ်လဲၣ်. အခီပညီန့ၣ် တၢ်တခါအံၤန့ၣ် ပထံၣ်ဘၣ်ဒၣ်လၢတၢ်မနုၤလဲၣ်န့ၣ် တဲဝဲဒၣ်ခဲအံၤယညၣ်မ့ၢ်လၢာ် တၢ်မနုၤမးမ့ၢ်တအိၣ်လၢၤဘၣ်ဆၣ် မုၢ်တနံၤန့ၣ် ယကက့ၤထံၣ်ဒီးကစၢ်ယွၤလၢမဲာ်သကိးမဲာ်. အဃိန့ၣ် တနံၤညါအံၤ တၢ်လၢပဘၣ်မၤလိ ဒ်သိးစီၤစတ့ဖၣ် မ့ၢ်ပှၤသးစၢ်လီၤ. စံၣ်တဲၤတဲလီၤဘၣ်ဒံးတၢ်တဘျီလီၤ ဘၣ်ဆၣ်အတၢ်စံၣ်တဲၤတဲလီၤတခါအံၤ အံၣ်စရ့လးအတၢ်စံၣ်စိၤတဲစိၤပာ်ခဲလၢာ်ခဲဆ့ စးထီၣ်လၢကစၢ်ယွၤတ့လီၤတၢ် တုၤလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ တဲဝဲဒၣ်တအိၣ်တ့ၢ်နီတဘျီဘၣ် အဝဲစံၣ်တဲၤတဲလီၤတဘျီလီၤ. ဘၣ်ဆၣ်ပှၤတဂၤအံၤ စံၣ်တဲၤတဲလီၤတၢ်ဃုာ်ဒီးတၢ်ပာ်ဖျါဝဲဒၣ်အတၢ်နာ်န့ၣ် စံၣ်တဲၤတဲလီၤတၢ်ပှၤကွံာ်အီၤလၢလၢၢ်, ဖဲန့ၣ်အဝဲဒၣ်အမဲာ်ချံန့ၣ်ကွၢ်ထီၣ်ဆူမူခိၣ်ဒီးဘါထုကဖၣ်လၢပှၤကွံာ်အီၤသ့ၣ်တဖၣ်အဂီၢ်, အမဲာ်ချံအီၤထံၣ်ဝဲဒၣ်မူခိၣ်, တြဲၤအိးထီၣ်အသး, လံအီၤန့ၣ်ပှၤကွံာ်အီၤ, လၢန့ၣ်အဝဲခီၣ်ထံၣ်ဝဲဒၣ်မူခိၣ်လီၤဘါထုကဖၣ်ဝဲဒၣ်. ဒီးပမ့ၢ်တဲဘၣ်ပှၤလၢအမူဝဲဒၣ်စးစးဖိ, စံၣ်တဲၤတဲလီၤတၢ်ထဲတဘျီ, ဒီးအိၣ်မူလၢထီၣ်ပှဲၤဒီးတၢ်စံၣ်တဲၤတဲလီၤန့ၣ်မ့ၢ်စီၤစတ့ဖၣ်လီၤ. စံၣ်တဲၤတဲလီၤတၢ်အခါဒ်ပှၤဆီတလဲတဆီတလဲဒ်တသ့ၣ်ညါ, ဘၣ်ဆၣ်စီၤစီလူး ဆီတလဲသးအဂံၢ်ထံးန့ၣ်မ့ၢ်လၢစီၤစတ့ဖၣ် အတၢ်စံၣ်တဲၤတဲလီၤန့ၣ်လီၤ. တဘျီလီၤ. ဘၣ်ဆၣ်အဝဲဒၣ်မူထွဲဝဲဒၣ် တၢ်စံၣ်တဲၤတဲလီၤ. အဃိတနံၤညါအံၤ စီၤယိၤဘးစ့ၢ်ကီးတၢ်မနုၤလဲၣ်, တၢ်လၢအဝဲနာ်ဝဲန့ၣ် တမ့ၢ်တဲဝဲဘၣ် မူထွဲဝဲဒၣ်. အဃိန့ၣ်တဲလဲၣ်, ယကဟးဂီၤမုၢ်ဆါခဲလၢာ်ခဲဆ့, တၢ်မနုၤမးမ့ၢ်တအိၣ်ဒီးဘၣ် ယယွၤလၢအမူဝဲတဂၤန့ၣ် ယကက့ၤထံၣ်ဒီးလၢမဲာ်သကိးမဲာ်ဒံး. အခီပညီန့ၣ် ယကက့ၤထံၣ်အီၤဒ်ယက့ၢ်ဂီၤလၢမဲာ်ညါ, လၢတဘၣ်တၢ်မၤဆါ တဘၣ်တၢ်မၤဟးဂီၤဒံးအီၤနီတခါဘၣ်, ယကက့ၤထံၣ်ဒံးယကစၢ်ဒ်န့ၣ် လၢယဖံးယညၣ်အမဲာ်သကိးမဲာ်န့ၣ်လီၤ. ဒီးပကကွၢ်ဆဲးကွၢ်တဲဝဲဒၣ်ဒ်လဲၣ်, ယကလ့ၣ်တဖၣ်လၢာ်ဝဲလၢယသအိပူၤ, ဘၣ်ဆၣ်ဒီး ယကထံၣ်ဘၣ်အီၤလၢယဂီၤဒၣ်ယဲ, ယမဲာ်ကထံၣ်ဘၣ်အီၤဒီး တမ့ၢ်ဘၣ်ပှၤဂၤဘၣ်. တမ့ၢ်ပှၤတဲယၤလၢၤဘၣ်. တမ့ၢ်ပှၤဂၤဟီယၤသရၣ်အဃိလၢၤဘၣ်. မ့မ့ၢ်တခီ ယနီၢ်ကစၢ်ဒၣ်ယဲ, ကစၢ်ယွၤလၢယနာ်အီၤန့ၣ် တမ့ၢ်ထဲယမ့ၢ်သံဒီးကဝံၤဘၣ်. လၢခဲကတဃၣ်အဂီၢ်ဒၣ်လဲာ် ခဲအံၤယမူဒံးယဖၢမုၢ်ဒၣ်လဲာ်, မုၢ်တနံၤယကက့ၤထံၣ်ဒီးအီၤလၢမဲာ်သကိးမဲာ်. တၢ်နာ်လီၤတံၢ်မး, ပဝဲသ့ၣ်တဖၣ် ပှၤတနီၤနီၤဒၣ်လဲာ် မ့ၢ်သံန့ၣ် အတၢ်ကဒံကဒါ ဘၣ်ဃးဒီးတၢ်အုၣ်က့ၤခီၣ်က့ၤ ဒီးယွၤအတၢ်ကတဲာ်ကတီၤန့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ် ပမၤလိဝဲဒၣ်ကစၢ်အကလုၢ်ကထါ, ပထံၣ်ဘၣ်ဒၣ်စီၤယိၤဘး, အဃိကစၢ်ယွၤနာ်န့ၢ်အီၤလီၤတံၢ်လီၤဆဲး, ကစၢ်ယွၤနာ်အီၤဘူး လၢအဝဲဒၣ်မ့ၢ်ပှၤလၢအသးတီဒီးကစၢ်ယွၤ, လၢတၢ်အကီကတၢၢ်ဆၢကတီၢ်န့ၣ် အယွၤမူဝဲလီၤ. လၢအညၣ်တအိၣ်အညၣ်တဂ့ၤလၢၤဘၣ်အဆၢကတီၢ်န့ၣ် အဝဲသ့ၣ်ညါဒၣ် ယကက့ၤထံၣ်ဒီးယကစၢ်ယွၤ လၢမဲာ်သကိးမဲာ်လၢတၢ်လၢတၢ်ပှဲၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲလၢဘၣ်ဃးဒီး တၢ်အုၣ်က့ၤခီၣ်က့ၤ ဒ်စီၤယိၤဘးအသိး ပကသ့ၣ်ညါအဂီၢ်န့ၣ် တဟါညါအံၤ တၢ်မနုၤသ့ၣ်တဖၣ်ကအုၣ်ဒံးအသး လၢကမၤလီၤတံၢ် ပတၢ်စူၢ်တၢ်နာ်လၢဘၣ်ဃးဒီးတၢ်အုၣ်က့ၤခီၣ်က့ၤလဲၣ်န့ၣ် ပကကွၢ်အသီတခါ. ကစၢ်ခရံာ်တကလုာ်က့ၤထီၣ်လၢမူခိၣ်န့ၣ် တဲယကပာ်တ့ၢ်သုတၢ်မနုၤလဲၣ် သးစီဆှံလၢကသိၣ်လိသု တၢ်လၢယတဲအီၤသ့ၣ်တဖၣ်, ဒီးအဝဲကသိၣ်လိသု ရှဲရှဲလဲလဲန့ၣ်လီၤ. အဃိတနံၤအံၤန့ၣ် သးစီဆှံန့ၣ်ပတူၢ်လိာ်ဧါ. သုတူၢ်လိာ်လၢသးစီဆှံကတိၤတၢ်ဒီးသုန့ၢ်ဧါ. ပတူၢ်လိာ်သနီၤ တၢ်ပဘျၢထံတဂၤဘၣ်မနုၤလဲၣ် ပၢ်ကစၢ်, ဖိခွါကစၢ်, သးစီဆှံကစၢ်. အဃိန့ၣ် အဝဲပအိၣ်မူဘၣ်အခဲအံၤန့ၣ်တၢ်မနုၤလဲၣ် ပၢ်ကစၢ်အစိၤဒီးလံာ်စီဆှံလီၢ်လံၤသၢ, ဖိခွါကစၢ်အစိၤဒ်ကမ့ၢ်ဒၣ် ဖဲကစၢ်ခရံာ်အစိၤတၢ, ဒီးကစၢ်ခရံာ်တဲယမ့ၢ်က့ၤထီၣ်န့ၣ် ယကပာ်တ့ၢ်တၢ်မနုၤလဲၣ်, သးစီဆှံကစၢ်အစိၤတၢ. အခဲအံၤ သးစီဆှံကစၢ်အစိၤမံဘျီဘၣ်မနုၤလဲၣ်, ကဟဲဝဲဒၣ်လၢ တၢ်စံၣ်ညီၣ်အစိၤတၢ. အဃိန့ၣ် တနံၤအံၤဝဲပတၢ်ခဲအံၤန့ၣ် တၢ်ဆိၣ်ဂ့ၤလၢခံကတၢၢ်ဒီးအဒိၣ်ကတၢၢ် လၢပဝဲသ့ၣ်တဖၣ်အပူၤဘၣ်ဒၣ်လၢ နီၢ်သးလၢအမ့ၢ်ဒၣ်ခရံာ်အသးအံၤအတၢ်သိၣ်လိပှၤလီၤ. အဃိန့ၣ် ပဝဲသ့ၣ်တဖၣ် ဘၣ်ဃးဒီးယွၤအတၢ်မၤ ခီဖျိခရံာ်လၢဘၣ်ဃးဒီးတၢ်အုၣ်က့ၤခီၣ်က့ၤလၢမတၤမၤဟ့ၣ်ပှၤတသ့န့ၣ် နီၢ်သးလၢဘၣ်ဃးဒီးယွၤအသးအံၤ ဟ့ၣ်ဒုးသ့ၣ်ညါပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. န့ၣ်ပကကွၢ်ဝဲဒၣ် လံာ်ရိမ့ၤအဆၢဒိၣ် 8 အဆၢဖိ 16 တုၤလၢ 17, လံာ်ရိမ့ၤအဆၢဒိၣ် 8 အဆၢဖိ 16 တုၤလၢ 17 န့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် လီၤတံၢ်လီၤဆဲးလၢ မတၤတဂၤလၢ တနာ်ဝဲဘၣ်. ယမူခဲအံၤန့ၣ်မ့ၢ်လၢယဃိလီၤန့ၣ် မတၤတဂၤန့ၣ် သးကတဲပှၤလဲၣ်. မတၤမူလၢအဃိသ့လဲၣ်. မ့မ့ၢ်တခီပမူဒၣ်လီၤလၢ ယွၤအတၢ်ဟ့ၣ်ပှၤတၢ်သါအဃိလီၤ. အဃိန့ၣ်တနံၤအံၤ ယွၤအသးမုၢ်စီဆှံအံၤ ကတိၤတၢ်ဒီးပဝဲသ့ၣ်တဖၣ် ဘၣ်ဃးဒီးတၢ်အုၣ်က့ၤခီၣ်က့ၤတၢ်ဂၢၢ်တၢ်ကျၢၤလၢခရံာ် ကတဲာ်ကတီၤန့ၢ်ပှၤန့ၣ် ပကဖးကွၢ်ဖံးတၢ်မနုၤလဲၣ်. ရိမ့ၤ 8:16-17 တဲဝဲဒၣ်ဒ်လဲၣ်. တၢ်လၢသးန့ၣ် အကစၢ်ဒၣ်ဝဲအုၣ်ဃုာ်အသးဒီး ပသးလၢပမ့ၢ်ယွၤအဖိတဖၣ်လီၤ. တၢ်ရှဲန့ၣ်အံၤ မတၤသးကဟဲအုၣ်န့ၢ်နၤအသးလဲၣ်. န conscience ဒၣ်ဝဲ, နသးဒၣ်ဝဲန့ၣ် အဝဲဒၣ်သိၣ်လိနၤလီၤ. နမ့ၢ်ကစၢ်ယွၤအဖိလီၤ. အဝဲဒၣ်တဲနၤလိၤလိၤလီၤ. ဒီးတကးဒံးဘၣ်တဲဝဲဒၣ်ဒ်လဲၣ်. ဒီးပမ့မ့ၢ်အဖိဒီး, ပမ့မ့ၢ်အဖိဒီး, ပမ့ၢ်စ့ၢ်ကီး ပှၤန့ၢ်သါတၢ် အခဲအံၤယသကိးတဂၤ တယံာ်ဘၣ်ပှၤလဲၤလၢအ DV ပေါက်, ကဘၣ်လဲၤလၢအမဲရကၤ, နာ်က့ယလဲၤထံၣ်ပှၤအမဲရကၤလၢ DV ပေါက်သ့ၣ်တဖၣ် တဲဝဲပတၢ်စံးတပျ့ၤဘၣ်ကွၢ်, အိၣ်ဒၣ်ပလဲၤကဲထီၣ်ပှၤထံဖိကီၢ်ဖိလီၤ. ဒီးပမ့ၢ်လဲၤလၢတဆါဟံၣ်ဒီးကသံၣ်ပှ့ၤန့ၣ် ပဘၣ်ဟ့ၣ်ခဲလၢာ်ခဲဆ့. မ့မ့ၢ်ပှၤထံဖိကီၢ်ဖိအစ့ၣ်န့ၣ် အကသံၣ်ကတဝးဘျဲၣ်ဘျဲၣ်န့ၣ် ပဒိၣ်ခီၣ်န့ၢ်အီၤခဲလၢာ်လီၤ. ပှၤဟဲလၢဒဲကဝီၤသ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်တဖၣ်လဲၤတုၤဝဲဒၣ်လၢအမဲရကၤ, လဲၤတုၤဝဲဒၣ်လၢထံဂၤကီၢ်ဂၤသ့ၣ်တဖၣ် အဝဲသ့ၣ်ကသံၣ်ပှ့ၤသ့ၣ်တဖၣ်န့ၣ် ထံကီၢ်ဆိကမိၣ်န့ၢ်အီၤ ဒီးအဝဲသ့ၣ်ဘၣ်ဟ့ၣ်ဝဲဒၣ်တဆဲးတမှဲလီၤ. ပှၤလၢ DV ပေါက် ဘၣ်ဟ့ၣ်ခဲလၢာ်လီၤ. အဝဲသ့ၣ်တဖၣ် ဘၣ်မနုၤလဲၣ်ဆို အိၣ်ဒီး DV ပေါက် အဃိသတး အဃိန့ၣ် တနံၤညါအံၤ ပဝဲဒ်ပတၢ်လီၤတံၢ်ဒိၣ်မး လၢတၢ်မနုၤလဲၣ်, ခီဖျိလၢပမ့ၢ်ယွၤအဖိအဃိန့ၣ် ပမ့ၢ်စ့ၢ်ကီး ပှၤန့ၢ်သါတၢ်, ပန့ၢ်သါတၢ်မနုၤလဲၣ်. ပှၤမူခိၣ်ဖိသၢ, ပန့ၢ်သါဘၣ်ပှၤမူခိၣ်ဖိ လၢအမ့ၢ်ဝဲဒၣ် ယွၤအတၢ်ကတဲာ်ကတီၤလီၤ. ဒီးယွၤအပှၤန့ၢ်သါတၢ်, ပှၤန့ၢ်သါတၢ်ဃုာ်ဒီး ခရံာ်, ပှၤန့ၢ်သါတၢ်ဃုာ်ဒီးတၢ်မနုၤလဲၣ်, ခရံာ်, ဒ်သိးပမ့ၢ်ဘၣ်ဃုာ် တၢ်နးတၢ်ဖှီၣ်ဒီးအီၤဒီး ပကဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးလီၤ. တနံၤညါအံၤ တၢ်မၤကွၢ်သ့ၣ်တဖၣ်အံၤလၢပတုၤဘၣ်အီၤန့ၣ် ခရံာ်တတုၤပူၤတအိၣ်နီတခါဒံးဘၣ်. အဝဲတုၤဝဲခဲလၢာ်ဝံၤမး တဲပှၤတမ့ၢ်စမ်းပြဝဲ, မ့မ့ၢ်တခီဝဲဒၣ်လဲၤခီဖျိဝဲခဲလၢာ်ဝံၤမး တၢ်တခါအံၤနဘၣ်မၤဒ်လဲၣ်ဖိခွါဧၢ, တၢ်တခါနဘၣ်မၤဒ်လဲၣ်ဖိမုၣ်န့ၣ် အဝဲဒၣ်တဲနၤသ့လီၤ. တဲဒၣ် တပၢၤအိၣ်သၢဖျၢၣ် တပၢၤအိၣ်သၢဖျၢၣ်, တပၢၤတၢတဖျၢၣ်န့ၣ် တပှဲၤဘၣ်. အဃိသတးန့ၣ်ဘၣ်မနုၤလဲၣ် ပဲပီတၢ်အသးအဃိသတး မပျ့ၤဒီးအိၣ်အ Bombay ခဲဒဲးနီၤ. အဃိသတးန့ၣ် အဝဲဒၣ်န့ၣ် တၢ်မံၤတခါခါဒီးပဲပီ တၢ်မံၤတခါခါဒီးပဲပီလီၤ. အဂ့ၢ်ဒ်လဲၣ် တပှဲၤဘၣ်အဃိ ပဲပီသးန့ၣ်လီၤ. တပၢၤခံဖျၢၣ်တဖျၢၣ်န့ၣ် ဆိကမိၣ်လီၤသးလၢအပှဲၤအဃိ အဝဲတကံၢ်ကစၢ်တၢ်နီတမံၤလၢၤ. အိ ယသ့ၣ်ညါခဲလၢာ်ခဲဆ့လီၤ. တၢ်မနုၤမးဟဲနုာ်တဒုးလိာ်ဝဲလၢၤ တပၢၤသၢဖျၢၣ်တဖျၢၣ်န့ၣ် အိ အခဲအံၤမး ယမ့ၢ်ဒၣ်ပှၤလၢအစးပၢနုာ်ဝဲဒၣ်တၢ်လီၤ. အဃိန့ၣ် အဝဲဒၣ်ဆီၣ်လီၤသးလၢပှၤကိးဂၤဒဲးအမဲာ်ညါ ဆီၣ်လီၤသးလၢခံဒီး အဝဲဒၣ်ပှဲၤဝဲဒၣ်လၢလၢပှဲၤပှဲၤသ့န့ၣ်လီၤ. အဃိတနံၤအံၤန့ၣ် ဘၣ်ဃးဒီးကစၢ်ယွၤ, ဘၣ်ဃးဒီးတၢ်မၤလိတၢ်လၢခရံာ်အအိၣ်န့ၣ် တနံၤညါအံၤ ကဘၣ်မ့ၢ် ပဘၣ်မၤလိတၢ်ကိးမုၢ်နံၤဒီးတပၢၤသၢကလုာ်တကလုာ် လၢအဝဲဒၣ်ကမၤပှဲၤပှၤန့ၣ်လီၤ. မ့ၢ်နဆိကမိၣ်လီၤနသးလၢယပှဲၤလံဒ်တနံၤညါအံၤ တညီဘၣ်. အဃိန့ၣ် တနံၤညါအံၤန့ၣ် တၢ်လၢကစၢ်ခရံာ်န့ၣ် တူၢ်တၢ်ခဲလၢာ်ဝံၤမး အဝဲဒၣ်ဒုးနဲၣ်တ့ၢ်ပှၤ, ဒီးတကးဒံးဘၣ် တၢ်လၤကပီၤလၢအဝဲမၤဝဲခဲလၢာ်န့ၣ် မ့ၢ်ဒၣ်လၢ ပဝဲသ့ၣ်တဖၣ်ပဂီၢ်လီၤ. အဃိသတးန့ၣ် တနံၤညါအံၤ ကစၢ်ခရံာ်တဲဒၣ်တၢ်မနုၤလဲၣ်, ယမၤန့ၢ်သုခဲလၢာ်ဝံၤလံ, ကယဲၢ်မ့ၢ်တၢ်ဆူးတၢ်ဆါ, ကယဲၢ်မ့ၢ်တၢ်တူၢ်ဘၣ်ခီၣ်ဘၣ်, ကယဲၢ်မ့ၢ်တၢ်တလၢတပှဲၤ, ကယဲၢ်မ့ၢ်တၢ်တသ့တဘၣ်ခဲလၢာ်အဂီၢ်န့ၣ်ဘၣ်မနုၤလဲၣ်, ယလုၢ်ထီၣ်န့ၢ်ယသးလၢသုဂီၢ်ဝံၤလံ. အဃိန့ၣ် တနံၤအံၤပဝဲပဂီၢ်န့ၣ် အိၣ်ဒံးဒၣ်တၢ်မနုၤလဲၣ်. တၢ်လၢတၢ်ပှဲၤဃုာ်ဒီးခရံာ်, တၢ်မၤနၢၤတၢ်ဃုာ်ဒီးခရံာ်, တၢ်သ့ခဲလၢာ်ဃုာ်ဒီးခရံာ်န့ၣ်လီၤ. အဃိပဝဲသ့ၣ်တဖၣ်အံၤ ပဘၣ်သ့ၣ်ညါဝဲဒၣ် တၢ်အမုာ်ကတၢၢ် လၢပဝဲသ့ၣ်တဖၣ်အဂီၢ် ကစၢ်ယွၤဟဲစိာ်န့ၢ်ပှၤ ခီဖျိလၢအဝဲဒၣ်တူၢ်တၢ်ခဲလၢာ်လၢပဂီၢ်န့ၣ်လီၤ. အအံၤမ့ၢ်တၢ်တခါလၢသးအုးစ့ၢ်ကီးဝဲဒၣ်အသးလၢပသး. အဃိန့ၣ် တၢ်လၢပှၤကညီပယီၤကျိာ်န့ၣ် ပကိးဒၣ်တၢ်မနုၤလဲၣ် ခန္ဓာ, စိတ်, ဝိညာဉ်. မ့မ့ၢ်ပှၤကညီကျိာ်န့ၣ် နီၢ်ခိ, နီၢ်သး, ဒီး ဝိညာဉ် ပှၤကိးလီၤ သးသမူ, လံာ်စီဆှံကွဲးဒၣ်သးသမူ. ဝဲဒၣ်နီၢ်ခိ နီၢ်သး သးသမူ ပမ့ၢ်ကွၢ်လၢ လံာ်စီဆှံပူၤဝဲဒၣ်န့ၣ်လီၤ. အဃိန့ၣ် တနံၤအံၤန့ၣ် ပဝဲပဘၣ်ဃးဒီး နီၢ်ခိ နီၢ်သး သးသမူ လၢကစၢ်ယွၤ ပှ့ၤက့ၤပဝဲသ့ၣ်တဖၣ် လၢဘၣ်ဃးဒီး နီၢ်သးအံၤအတၢ်အုၣ်သးလၢလၢပှဲၤပှဲၤလၢကစၢ်ယွၤ မ့ၢ်ကစၢ်ယွၤလၢအကတဲာ်ကတီၤန့ၢ်ပှၤတၢ်အုၣ်က့ၤခီၣ်က့ၤလၢလၢပှဲၤပှဲၤလၢပဂီၢ်န့ၣ်လီၤ. ဒီးတၢ်အဂၤတခါ လၢပကထံၣ်ဘၣ်အီၤ ဘၣ်ဃးဒီးတၢ်ဂၢၢ်တၢ်ကျၢၤလၢတၢ်အုၣ်က့ၤခီၣ်က့ၤ လၢအပျဲၢ်အဘီၣ်လၢစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်န့ၣ် တနံၤညါအံၤ တၢ်လၢပတပာ်သူၣ်ပာ်သးတခါ လၢအမူဒီးမၤတၢ်လၢပပူၤန့ၣ်မ့ၢ်ဒၣ် ယွၤအသးအိၣ်လၢပပူၤန့ၣ်လီၤ. အအံၤပတူၢ်လိာ်ကစီဒီး ယွၤအသးအိၣ်လၢပပူၤ, မ့ၢ်နသးအိၣ်လၢနပူၤ န control တန့ၢ်ဘၣ်. နသးန control တန့ၢ်ဘၣ်. နနီၢ်ကစၢ်တၢ်အိၣ် နထိလီၤနသးတန့ၢ်, တမ့ၢ်လၢနအိၣ်ခံဂၤအဃိဘၣ်နီၤ, တဘျီဘျီနအိၣ်တဂၤလီၤ အဆင်တပြေအိၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် တၢ်ဂၢၢ်တၢ်ကျၢၤတခါလၢကစၢ်ယွၤတဲမလဲၣ်, ယွၤအသးအိၣ်လၢပပူၤလီၤ. ကဲ ပကကွၢ်လံာ် 1 ယိၤဟၣ်အဆၢဒိၣ် 4, ပကကွၢ်သကိးလံာ် 1 ယိၤဟၣ်အဆၢဒိၣ် 4 လၢအသိၣ်လိပဝဲသ့ၣ်တဖၣ်, လံာ် 1 ယိၤဟၣ်အဆၢဒိၣ် 4 သိၣ်လိပဝဲသ့ၣ်တဖၣ်ဒ်လဲၣ်, ဒီးဒုးနၢ်ပၢၢ်ပဝဲသ့ၣ်တဖၣ်ဒ်လဲၣ်, လၢပဝဲသ့ၣ်တဖၣ်ပကဘၣ်မၤလိတၢ်လၢကစၢ်ယွၤအအိၣ်ဒ်လဲၣ်. ပကကွၢ်ဝဲဒၣ် လံာ် 1 ယိၤဟၣ်အဆၢဒိၣ် 4 အဆၢဖိ 13 တုၤလၢ 16, လံာ် 1 ယိၤဟၣ်အဆၢဒိၣ် 4 အဆၢဖိ 13 တုၤလၢ 16 န့ၣ် သိၣ်လိပှၤဒ်လဲၣ်. လၢတၢ်အံၤအဃိ ပသ့ၣ်ညါလၢပအိၣ်ပဆိးလၢအပူၤ, ဒီးအဝဲဒၣ်အိၣ်လၢပပူၤန့ၣ်, အဂ့ၢ်ဒ်အံၤ, ဟ့ၣ်လီၤလံပှၤလၢအသးန့ၣ်လံ. ကစၢ်ယွၤဟ့ၣ်ပှၤလၢအသး, ပကဆဲးကွၢ်တဲဒ်လဲၣ်, ဒီးပထံၣ်လံ, ဒီးပအုၣ်ပသးလၢပာ်မၢလီၤအဖိခွါ လၢတၢ်အုၣ်က့ၤခီၣ်က့ၤဟီၣ်ခိၣ်အဂီၢ်လံ. ပပာ်ကစီဒီဧါ. တၢ်အုၣ်က့ၤခီၣ်က့ၤဟီၣ်ခိၣ်အဂီၢ်လံ. ကဲ ပကဆဲးဖးဒီးတဲလဲၣ်, ဖဲဒၣ်ပှၤလၢအအၢၣ်လီၤအီလီၤလၢယ့ၣ်ၡူး မ့ၢ်ယွၤအဖိခွါန့ၣ်, ယွၤအိၣ်ဝဲဆိးဝဲလၢအပူၤ, ဒီးအဝဲဒၣ်အိၣ်ဝဲလၢယွၤအပူၤလီၤ. တနံၤအံၤတၢ်လၢအမၤနၢၤတၢ် လၢအဒုးဃံဒုးလၤ ပဝဲသ့ၣ်တဖၣ်လၢကစၢ်ယွၤအမဲာ်ညါန့ၣ်မ့ၢ်ဒၣ်မနုၤလဲၣ်, ယွၤအသးပၢပှၤလီၤ. အဃိကစၢ်ယွၤတကွၢ်ပှၤဒ်ပတၢ်မ့ၢ်တၢ်ဘၣ်. လံာ်စီဆှံပူၤတဲလဲၣ်, မြေကြီးသည် ပုပ်စက်သောကြောင့် ကစၢ်ယွၤတကွၢ်လီၤဘၣ်. ဘၣ်ဆၣ်ခဲအံၤကစၢ်ယွၤကွၢ်ပှၤ လၢတၢ်မနုၤအဃိလဲၣ်, ခီဖျိလၢယွၤအသး, ခီဖျိခရံာ်အံၤ အိၣ်ဝဲဒၣ်လၢပဝဲသ့ၣ်တဖၣ်ပပူၤအဃိ, တနံၤအံၤတၢ်လၢပမၤအီၤတလၢထီၣ်ပှဲၤထီၣ်သ့ၣ်တဖၣ်ဒၣ်လဲာ်, လၢထီၣ်ပှဲၤထီၣ်ဝဲဒၣ် သ့ဝဲဒၣ်န့ၣ်လီၤ. ကဲ 16 န့ၣ်တဲဒ်လဲၣ်, ဒီးပသ့ၣ်ညါလံ, ဒီးပနာ်သပှၢ်ပှၢ် ယွၤအတၢ်အဲၣ်တၢ်ကွံ လၢအအိၣ်ဝဲပပူၤလံ. ယွၤမ့ၢ်တၢ်အဲၣ်တၢ်ကွံ, ဒီးပှၤလၢအအိၣ်ဝဲဆိးဝဲလၢတၢ်အဲၣ်တၢ်ကွံအပူၤန့ၣ်, မ့ၢ်အိၣ်ဝဲဆိးဝဲလၢယွၤအပူၤ, ဒီးယွၤအိၣ်ဝဲလၢအပူၤလီၤ. တၢ်လၢကစၢ်ယွၤအတၢ်အဲၣ်န့ၣ် ပှၤကိးလၢ agape, တၢ်လၢ agape love န့ၣ်မ့ၢ်ဒၣ် အနိုင်မဲ့မေတ္တာ လၢနထိၣ်သတြီၤအီၤဒီးတၢ်မနုၤမးတသ့ဘၣ်. မိၢ်ပၢ်တၢ်အဲၣ်ဒီးနထိၣ်သတြီၤတသ့, တၢ်အဲၣ်တီအတၢ်အဲၣ်ဒီးနထိၣ်သတြီၤတသ့ဘၣ်. တၢ်လၢယွၤအတၢ်အဲၣ်န့ၣ် ပှၤကိးဒၣ်လၢ တၢ်အဲၣ်လၢနထိၣ်သတြီၤဒီးတၢ်အဂုၤအဂၤမးတသ့ဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ပှၤလၢကစၢ်ယွၤအိၣ်ဝဲဒၣ်လၢအပူၤလံသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်မ့ၢ်ပှၤလၢအဲၣ်တၢ်န့ၣ် ယွၤအသးဖျါဝဲဒၣ် လၢအဝဲသ့ၣ်အဲၣ်တၢ်ကွံတၢ်အဃိစ့ၢ်ကီးလီၤ. အဃိတနံၤညါအံၤပဝဲသ့ၣ်တဖၣ် ကစၢ်ယွၤဘၣ်အသး လၢတနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢအိၣ်မူကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤ ကဒဲကဒဲ လၢပကပာ်ဖျါထီၣ်တၢ်မနုၤအဂီၢ်လဲၣ်. ကစၢ်ယွၤအတၢ်အဲၣ်န့ၣ်လီၤ. တၢ်လၢတၢ်အဲၣ်န့ၣ်နတဲအီၤ ညီကွၢ် ဘၣ်ဆၣ် တလါညါအံၤလၢအမ့ၢ်ခရံာ်ဖိဟံၣ်ဖိဃီဖိဒၣ်လဲာ် ဘၣ်မလဲၣ် ဟံၣ်ဖိဃီဖိ ကဒဲကဒဲဒၣ်လဲာ်ဘၣ်မလဲၣ် တဘျီဘျီ တၢ်သးတမုာ်သ့ၣ်တဖၣ်အိၣ်လီၤအသး ပတတဲပှၤအဂၤဘၣ်. ဒ်သိးပဝဲလၢအမၤတၢ်သးခုကစီၣ်န့ၣ် တၢ်လၢပဝဲသ့ၣ်တဖၣ် ပမ့ၢ်အိၣ်ဖဲန့ၣ် ပှၤတထံၣ်ပမါနါစိၤဘၣ်. ဘၣ်ဆၣ်မါန့ၣ်အိၣ်လၢလီၢ်ခံဘၣ်မလဲၣ်, ဘၣ်ဘါထုကဖၣ်. မ့ၢ်နဟဲသးကဟဲလီၤနအံၣ်လီၤနသးဒီး နမါစံးဆၣ် ဟဲသိၣ်လိတၢ်တဂ့ၤ, တၢ်စီဆှံယတမၤတၢ် တန့ၢ်ဘၣ်. တၢ်တခါအံၤတန့ၢ်, ယမၤပလဲၤခီဖျိဘူစ့ၢ်ကီး, မ့ၢ်သးကဟဲန့ၢ်ဘၣ်မလဲၣ်, မ့ၢ်တခါခါမ့ၢ်ကဲထီၣ်သးလံဒၣ်လဲာ် ဘၣ်က့ၤမၤဘၣ်လီၢ်ဘၣ်စးအီၤလၢဆိကွၢ်, တၢ်ခါမ့ၢ်တဘၣ်လီၢ်ဘၣ်စးတဘျီဘျီ ပမ့ၢ်တကတိၤဒၣ်ဝဲ တမ့ၢ်လၢပကတိၤအါထီၣ် တဘျီပတကတိၤပ့ၤဒၣ်လၢတၢ်ဂ့ၢ်, ခီပညီလၢတၢ်သးတမံတခါခါဖီခိၣ်ဒီး ပဟဲလီၤဒၣ်ပတၢ် ဒ်န့ၣ်ဟဲသိၣ်လိကွၢ်ဒၣ်, နသိၣ်လိဘျါဘျါဖိ ဝံၤဘျါဘျါဖိ နက့ၤဒၣ်ဘျါဘျါဖိလီၤ. တၢ်မနုၤမး သးစီဆှံမၤတၢ်တန့ၢ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် တဘၣ်သံတဲလၢပှၤအဂၤတဂ့ၤ. အဃိသတးန့ၣ် ယသ့ၣ်နီၣ်ထီၣ် ဖဲပလဲၤဝဲဒၣ်လၢတၢ်လီၢ်တတီၤန့ၣ် ဖဲန့ၣ်အခါယမါန့ၣ် အဖၢဒိၣ်, အဖၢဒိၣ်အဖၢဆါ, ဒီးယဲယၤန့ၣ် ယသ့ကဲဝဲဒၣ် Jackie Chan လီၤ. အနီၢ် Jackie Chan ဒီးယၤတမ့ၢ်ဒီတခွါဒီပုၢ်ဝဲၢ်ဘၣ်န့ၣ် နာ်က့ယကဲအီၤကဲအီၤ, ယတကြၢးကဲဘၣ် ယသ့ၣ်ညါမး. နာ်က့အဝဲမံသးယိာ်စၢ်န့ၣ် တၢ်ဘၣ်သူၣ်ဘၣ်သးယၤဒီး ပလဲၤတုၤလၢတၢ်လီၢ်တတီၤ အဝဲအခွံၣ်ထွါအသီန့ၣ် ယမါအဖၢဆါ မနၤကအဲၣ်ဒိးမံဆိဆိ, တၢ်နဟးနၤသးယၤဒီနံၤတၢ်မိၣ်ဖျီၣ်ဖျီၣ် နသး relax ဖိတၢ်ဖိဒီး တၢ်မိၣ်ကွၢ်သး, ဒီး 9 နၣ်ရံၣ်မး အဝဲကါဟဲဒီးပကွၢ် ကွၢ်ကွၢ်ဘျီန့ၣ် အဝဲကိးဆူယၤ ဟဲက့ၤမံ, ယထီၣ်ခီမီကိး လီၢ်ခံနၣ်ရံၣ် 10 ဟဲက့ၤမံအီၤနီၤ တၢ်မိၣ်မံသးလံ, ယဖၢဆါတစဲးတစဲး, ယထီၣ်ခီမီကိးကဝံၤလီၤ, လၢခံလီၤအိၣ်တဂၤပဲာ်တံၢ်သးက့ၤကနၤ, အဘျီဟံၣ်တဖျၢၣ်လၢပလဲၤအိၣ်, တဟံၣ်, တၢ်လၢတၢ်အိၣ်ဖှိၣ်သရၣ် နာ်က့အမါပဲာ်တံၢ်အခံဒံးလၢ် သးစူၤသးထဲသးတဂၤလီၤ. ယတဲ ဒီးတၢ်အိၣ်ဖှိၣ်သရၣ်နာ်က့ပှၤကညီလဲၣ်, အဃိန့ၣ် ဖဲန့ၣ်တၢ်လၢခဲအံၤပာ်သူၣ်ပာ်သးက့ၤတခါ တုၤပဝဲသ့ၣ်တဖၣ်န့ၣ် တၢ်လၢပှၤကိးလၢ professional, တၢ်လၢပှၤကိးလၢ professional န့ၣ် အဝဲသ့ၣ်တဖၣ်န့ၣ် ဘၣ်ဃးဒီးတၢ်လၢအဝဲသ့ၣ်မၤဝဲတခါန့ၣ် ပမ့ၢ်တဲန့ၣ် ကျွမ်းကျွမ်းကျင်ကျင် မၤဝဲသ့လံ. အဃိန့ၣ် တနံၤအံၤပနၢ်ပၢၢ်က့ၤ တနံၤညါအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကိးဝဲဒၣ်ကစၢ်ယွၤကလုၢ်ကထါန့ၣ် ကဆှီဝဲလီၤ. စီဆှံဝဲလီၤ. ဘၣ်ဆၣ်တနံၤအံၤတၢ်လၢတစီတဆှံ တၢ်လၢအတကဆှီသ့ၣ်တဖၣ်အံၤအပူၤ ပမ့ၢ်ဟီဒံးဒၣ် ကစၢ်ယွၤကလုၢ်ကထါ ပှၤတဆီတလဲဘၣ်ကွၢ်. တနံၤညါအံၤပထးခိၣ် လၢအပၢနုာ်ကစၢ်ယွၤကလုၢ်ကထါ ပၢနုာ်ဃုာ်ဒီး တၢ်လၢအတြီကစၢ်ယွၤတၢ်စူၢ်က့ၤလၢအဒိးသံအိၣ်ဂၤအိၣ် တၢ်လၢကဲထီၣ်တၢ်မူၤတၢ်ဘှီးသ့ၣ်တဖၣ် တနံၤညါအံၤ နတပၢနုာ်အီၤဒီး နပၢနုာ်အီၤဒီးနစံၣ်တဲၤတဲလီၤတၢ်လီၤဆီစ့ၢ်ကီး. အဃိန့ၣ်တနံၤညါအံၤန့ၣ် တၢ်လၢအကမၤဘၣ်ဒိကစၢ်ယွၤအကလုၢ်ကထါ ယနီၢ်ကစၢ်ဒီတဂၤ ကစၢ်ယွၤတဲယသးတၢ်လ့ၤဆံး ဒီးယပၢနုာ်ဃာ်ကစၢ်ယွၤကလုၢ်ကထါဘၣ်, ဘၣ်ဆၣ်တၢ်အဂၤ လၢကတြီဝဲဒၣ်ကစၢ်တၢ်စူၢ်ကျဲ လၢပှၤထံၣ်အီၤတကြၢးဘၣ် ဒ်သိးစီၤပီလူးတဲ ယအီၣ်တၢ်ညၣ်အမဲာ်သၣ်, ယအီၣ်ဝဲဒၣ်နွါညၣ်အဃိ မ့ၢ်ကဲထီၣ်တၢ်လီၤကပၤလၢသုဂီၢ် ယတအီၣ်လၢၤဘၣ်ကွၢ်. ဒ်န့ၣ်စ့ၢ် ပကထံၣ်ဘၣ်ဝဲဒၣ်ပာ်လီၤသးဒ်န့ၣ်. အဃိတနံၤအံၤ ပှၤလီၤဆီဒၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တမ့ၢ်လၢပဒုၣ်ဒွဲၣ်ထီၣ်ပသးဘၣ်. ပဝဲသ့ၣ်တဖၣ်တနီၤနီၤ ပှၤကွၢ်ပှၤ, အထူးသဖြင့်ကလုာ်ဂၤသ့ၣ်တဖၣ်ကွၢ်ပှၤ, တဲဒၣ် သုဖိကၠံတကျး အါတက့ၢ် အဝဲသ့ၣ်တဖၣ် နကွၢ်အမဲာ်တဝါဘၣ်နီၤ, ဒီးမ့ၢ်စဲဃဲ တၢ်အါတက့ၢ် ပဝဲသ့ၣ်တဖၣ်တၢ်မနုၤလဲၣ်. ဆိုတော့ ယမၤလိန့ၢ်တၢ် ဒ်သိးကလုာ်ဂၤသ့ၣ်တဖၣ် အဝဲသ့ၣ်ထံၣ်ဝဲလၢတၢ်တခါအံၤတကဆှီဘၣ်. အိ ဆိုတော့ ငါ သန့်ရှင်းသော နှုတ်ကပတ်တော်ကို ဒီမသန့်ရှင်းသော အရာတွေနဲ့ ဖတ်နေတုန်းပဲလား။ ယဖးဒံးလီၤကစၢ်ကလုၢ်ကထါလၢစီဆှံလၢတၢ်လၢယတကြၢးအီၤသ့ၣ်တဖၣ် ဒံးဖဲလဲၣ်. ယစံၣ်တဲၤတဲလီၤကစၢ်ယွၤကလုၢ်ကထါ လၢထးခိၣ်လၢတကြၢးအီၤဒံးတၢ်သ့ၣ်တဖၣ်အံၤအဖဲလဲၣ်. မ့မ့ၢ်ဒ်န့ၣ်န့ၣ် ကစၢ်ယွၤအကလုၢ်ကထါလၢပတဲတၢ်စီတၢ်ဆှံအံၤန့ၣ် ယစံၣ်တဲၤတဲလီၤကြၢးကစီဒီ. ဆိုတော့ တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သးက့ၤ. အဃိန့ၣ် လီၤဆီဒၣ် professional တုၤလၢပတဲဒၣ် ပှၤစူၢ်က့ၤနာ်က့ၤတၢ် တုၤလၢမၤဝဲဒၣ်တၢ်သးခုကစီၣ်န့ၣ် တနံၤအံၤတုၤပတဲဝဲဒၣ် သရၣ်စံၣ်တဲၤတဲလီၤတၢ်န့ၣ် ယတအိၣ်ကတဲာ်ကတီၤဘၣ်ယသးဘၣ်. ဒ်န့ၣ်စ့ၢ်န့ၣ် ယဆိကမိၣ် တနံၤအံၤပဝဲသ့ၣ်တဖၣ် ပတကြၢးတဲလၢၤဘၣ်. ပဘၣ်အိၣ်ကတဲာ်ကတီၤထီဘိ, အမ့ၢ်တဲသရၣ်တဲ ဂဲၤဆၢထၢၣ် တမ့ၢ်အါသတူၢ်ကလာ်အပူၤဘၣ်. အဃိန့ၣ် ယဆိကမိၣ်န့ၣ် ဒ်သိးတၢ်အိၣ်ဖှိၣ်ခွါယဲၢ်သ့ၣ်တဖၣ် ဆိုတော့ မၤကတနံၤပသိၣ်လိဝဲဒၣ် ပအိၣ်သကိးပျီၢ်မီၢ်န့ၣ် ပအိၣ်ဒီးမိၢ်ပှဲၤတပှဲၤ, ယတဲတၢ်အိၣ်ဖှိၣ်လၢကတဲာ်ကတီၤသးခွါယဲၢ်ဒီတနွံဒီးလဲၤစံၣ်ထီၣ်ပတြၢၤကစၢ်ယွၤအိၣ်ပှဲၤဖုလဲၣ် မတၤမၤဒိၣ်, စးထီၣ်လၢ Monday တဂၤကၠီၣ်ခွါယဲၢ်ခံ Monday, Tuesday, Wednesday, Thursday, Friday စးထီၣ်ကၠီၣ်ဒီးလဲၤစံၣ်ထီၣ်ပတြၢၤကစၢ် တၢ်အိၣ်ဖှိၣ်တအိၣ်နီတဖု အိၣ်လၢကၠီၣ်လၢမုၢ်ဃုနံၤကနီၣ်ကတဲာ်, ကၠီၣ်ခံခါသၢခါဒီးဘၣ်မလဲၣ်, စံၣ်ထီၣ်ပတြၢၤကစၢ်ယွၤတဲသုသးအံၤသုကနၣ်မုာ်ဧါ, တဲသးကနၣ်မးတမုာ်, တဲအ့ၣ်နကနၣ်မ့တမုာ် ကစၢ်ယွၤလၢကနၣ်တမ့ၢ်ကမုာ်ဘၣ်. ကစၢ်ယွၤန့ၣ်သ့ကဲဝဲဒၣ်တၢ်မလဲၣ်, တၢ်ကတဲာ်ကတီၤသးလီၤ. အဃိန့ၣ် တနံၤအံၤပကကွၢ်ဝဲဒၣ် စီၤကၤယံၤဒီးစီၤအ့ဘ့လး စီၤအ့ဘ့လးန့ၣ်မ့ၢ်ဖိဝဲၢ်ကိဒီး, စီၤကၤယံၤန့ၣ်မ့ၢ်ဖိဝဲၢ်ကိဒီး, စီၤအ့ဘ့လးမ့ၢ်ပှၤအဆံးလီၤန့ၣ်, နီၢ်နီၢ်န့ၣ် ဖိဝဲၢ်ကိန့ၣ်န့ၢ်သါတၢ်ခဲလၢာ်ခဲဆ့လီၤ. မ့ၢ်ပှၤတဂၤလၢကြၢးမၤန့ၢ်ဝဲဒၣ်အပၢ်တၢ်လုၢ်တၢ်ပှ့ၤခဲလၢာ်ဒီး ဖိဝဲၢ်ကိန့ၣ်အိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ယွၤဆိၣ်ဂ့ၤဃာ်မး, မ့ၢ်ပှၤလၢအအိးထီၣ်ဒၢလီၤသးသးအဆိကတၢၢ်မး. ဘၣ်ဆၣ်ပကထံၣ်ဘၣ်စီၤကၤယံၤန့ၣ် အဝဲဒၣ်လဲၤလုၢ်ထီၣ်တၢ်အဆၢကတီၢ်မး လဲၤလုၢ်ထီၣ်လီၤ. မ့မ့ၢ်စီၤ အပုၢ်ဒ့ခွါ ပကထံၣ်ဘၣ်ဝဲဒၣ် မၤတၢ်တခါဂ့ၤတခါဂ့ၤဝဲဒၣ် ပာ်ဝဲဒၣ်လၢကစၢ်ယွၤအဂီၢ်လီၤဆီ, ပာ်လီၤဆီဝဲဒၣ်လၢကစၢ်ယွၤအဂီၢ်, ပာ်လီၤဆီဝဲဒၣ်လၢကစၢ်ယွၤအဂီၢ် တုၤလၢအဝဲလဲၤလုၢ်ထီၣ်တၢ်ဖျၢၣ်န့ၣ်, ပကထံၣ်ဘၣ်ဒၣ်လၢကစၢ်ယွၤအဂီၢ်န့ၣ် ပာ်လီၤဆီဝဲဒၣ်အဃိသတးန့ၣ် ကစၢ်ယွၤဘၣ်အသးလၢတနံၤအံၤ ပှၤလၢမၤလီၤဆီဝဲဒၣ်ကစၢ်ယွၤအဂီၢ် လၢတၢ်အိၣ်ကတဲာ်ကတီၤသးလီၤ. အအံၤခါဒုး မ့ၢ်တၢ်တခါလၢဘၣ်ပာ်သူၣ်ပာ်သးလီၤ. အဃိန့ၣ် တနံၤအံၤနအိၣ်လီၤဆီလၢကစၢ်ယွၤအဂီၢ်လၢတၢ်ဆၢကတီၢ်မနုၤလဲၣ်. ဘယ်အချိန်မှာ ငါက ငါဘုရားအတွက်, ဒါငါဘုရားအတွက် သီးသန့်နေရာ, ဒါလၢယကစၢ်ယွၤအဂီၢ်မ့ၢ်ဝဲဒၣ်တၢ်ဆၢကတီၢ်တကတီၢ်အံၤ, လၢယကစၢ်ယွၤအဂီၢ်မ့ၢ်ဝဲဒၣ်တၢ်အိးထီၣ်ဝဲဒၣ်တၢ်လီၢ်တတီၤအံၤန့ၣ်, မ့ၢ်တနံၤအံၤပပာ်အီၤလီၤဆီ, မ့ၢ်ကစၢ်ယွၤဒ်ပာ်ပှၤလီၤလီၤဆီဆီ, ဒ်သိးပှၤန့ၢ်သါဃုာ်တၢ်ဒီးအဃိတနံၤညါအံၤန့ၣ်, ပက့ၤဆိကမိၣ်က့ၤကွၢ်ပသး, ပမ့ၢ်ဟီၣ်ခိၣ်ဖိဒ်တကၤဒါလံန့ၣ်, ပမ့ၢ်ပှၤတၢ်ဒဲးဘးဖိဒ်တကၤဒါလီၤ. ဘၣ်ဆၣ်ယွၤအသးအိၣ်ဝဲဒၣ်လၢပပူၤဒ်တနံၤအံၤ, တၢ်ခံခါအံၤမ့ၢ်ရှဲနီၤသးဒ် ကစၢ်ယွၤဒ်ဒိၣ်န့ၢ်ဝဲဒၣ်ဟီၣ်ခိၣ်လီၤ. 135, ပကကွၢ်ထါစံးထီၣ်ပတြၢၤ 135, ထါစံးထီၣ်ပတြၢၤ 135, ဒ်လဲၣ်ဂ့ၤဒ်လဲၣ် ပမ့ၢ်ရှဲကစၢ်ယွၤဒီးပှၤန့ၣ် ကစၢ်ယွၤကဘၣ်ဒိၣ်လီၤ. ဘၣ်ဆၣ်က့ ပရှဲကွၢ်တၢ်အံၤကစၢ်ယွၤဆံး, ပရှဲကွၢ်တၢ်အံၤကစၢ်ယွၤအိၣ်တ့ၢ်လၢလီၢ်ခံ, ပရှဲကွၢ်တၢ်အံၤကစၢ်ယွၤန့ၣ် တၢ်ဆၢကတီၢ်တအိၣ်, ဆိပဝဲသ့ၣ်တဖၣ်န့ၣ် ကဲပဒိၣ်န့ၢ်ကစၢ်ယွၤတမ့ၢ်ဧါ. ဆိကွၢ်ထါစံးထီၣ်ပတြၢၤ 135 အဆၢဖိ 5 န့ၣ် ပကဖးကွၢ်တဲလဲၣ်, အဂ့ၢ်ဒ်အံၤ, တမ့ၢ်ပှၤသ့ၣ်ညါဘၣ်နီၤ, တဲဝဲဒၣ်လဲၣ်, ယသ့ၣ်ညါန့ၣ်, မ့ၢ်ဘၣ် ယသ့ၣ်ညါစ့ၢ်ကီး ဘၣ်လိာ်ပှၤဂၤသ့ၣ်ညါ, တဲဒၣ်ဒ်လဲၣ်, အဂ့ၢ်ဒ်အံၤ, ယသ့ၣ်ညါ, ယွၤမ့ၢ်တၢ်အဒိၣ်, ဒီးပကစၢ်ဒိၣ်န့ၢ်ကယဲၢ်ကစၢ်ခဲလၢာ်တက့ၢ်လီၤ. ဒိၣ်န့ၢ်ဒံးကစၢ်ခဲလၢာ်ဒ်နၤမးနတမ့ၢ်ကစၢ်ယွၤန့ၣ် ဘၣ်ဆၣ်တနံၤအံၤ ပကစၢ်လၢအသးအိၣ်လၢပပူၤန့ၣ် မ့ၢ်ထိၣ်သတြီၤဒီးပှၤန့ၣ် အဝဲအိၣ်တ့ၢ်ထဲနၢ်ပၢၢ်လီၢ်ခံလီၤ. တနံၤအံၤပတဲသးတဲလၢယွၤအဂီၢ်လီၤ မုၢ်ကပသးအံၤတၢ်မး, ဟဲထီၣ်လၢအစိဒီးတၢ်မနုၤလဲၣ်, ယၤခဲလၢာ်နၤတစဲး နီတစဲး, လီၢ်ခံဘျီန့ၣ် နၤတစဲး ယၤတစဲး, လၢခံဘျီမးတၢ်မနုၤလဲၣ်, စှၤလၢယၤအါလၢနၤ လၢခံဘျီမးမနုၤလဲၣ်, ယၤ နၤခဲလၢာ်, တၢ်မၤဒၣ်ယၤခဲလၢာ်အဖၢလီၤ, နၤခဲလၢာ်, ယၤ နီတစဲး, တၢ်တခါအံၤနသးဝံၣ်ဘူၣ်ထီၣ်လီၤကမၢကမၣ်, အနီၢ်နီၢ်, မ့မ့ၢ်လီၤလၢမူထွဲက့ဒ်ပသးအံၤကန့ၢ်အီၤတပၤအံၤလၢ်, ယၤခဲလၢာ်, နၤနီတစဲး, ခံဆၢတဆၢ ကလုၢ်ကသီၣ်ဆံးလီၤတစဲး, သၢဆၢတဆၢကသီၣ်ဆံးလီၤတစဲး, လွံၢ်ဆၢတဆၢတမ့ၢ်ကသီၣ်ဘၣ်, ကစၢ်ယွၤဧၢ လၢနဂီၢ်ခဲလၢာ်လီၤ. အိၣ်ပှဲၤဂၤလဲၣ်. ယဆိကမိၣ်ခါကၢ်ကၢ်လီၤနီၤ. ယသ့ၣ်နီၣ်ယသကိးတဂၤ, အဝဲအိၣ်ဒၣ်တဂၤလီၤ. ဖျိထီၣ်လံာ်စီဆှံကၠိဒီး ဖျိထီၣ်ဒၣ်တီၢ်တဆံဒီးကိၣ်နူတဘ့ၣ်, အမိၢ်သူၣ်ဃာ်ဖိခွါနကမၤသးထီၣ်လံာ်စီဆှံကၠိ အမိၢ်ကမၢကမၣ်သး ဖိခွါနထီၣ်လံာ်စီဆှံကၠိ ဘၣ်မနုၤလဲၣ် နအိၣ်လီၤတဂၤလီၤ. နာ်က့အတၢ်ဘၣ်နီၤ အတၢ်ဘၣ်, အဖိဒၣ်တဂၤလီၤ အတၢ်ထီၣ်လံာ်စီဆှံကၠိ အက့ၤကဲထီၣ်သရၣ်သမါဖးဒိၣ်. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး, တဘျီဘျီပတိာ်ပာ်ဝဲဒၣ်ပဖိသ့ၣ်တဖၣ် အဃိယသ့ၣ်နီၣ်လီၤသရၣ်တဂၤတၢ်ကတိၤ, တဲသးဖိအိၣ်သၢဂၤ, ပိာ်ခွါသၢဂၤလဲၣ်, တၢတဂၤဖျိထီၣ်ဒီးကိၣ်ဒူယဲၢ်ဘ့ၣ်, ဘျီအမိၢ်တဲဖိခွါဧၢ, နဖျိဒီးကိၣ်ဒူယဲၢ်ဘ့ၣ်ဒ်နဘၣ်လဲၤထီၣ်ကသံၣ်သရၣ်လီၤ, တသ့ၣ်နီၣ်ကစၢ်ယွၤဘၣ် ကိၣ်ဒူယဲၢ်ဘ့ၣ်, ခံဂၤတဂၤဖျိကိၣ်ဒူသၢဘ့ၣ်န့ၣ် တၢ် engineer န့ၣ် ဖိခွါလဲၤထီၣ်, မ့ၢ်အဖိခွါသၢဂၤတဂၤမး ဒီးစံးတီၢ်တဆံတနံၤလီၤတဲာ်, ခံနံၤလီၤတဲာ်, ဖိခွါဧၢ, နၤဒ်နမ့ၢ်လီၤတၢ်ဃုထၢလၢယွၤအဂီၢ်လၢသၢ လဲၤလဲၤလဲၤလၢလံာ်စီဆှံကၠိ, ကစၢ်ယွၤဒီးနလဲၤဟ့ၣ်လီၤထဲတၢ်ဘၣ်စူးကွံာ်သ့ၣ်တဖၣ်, အဃိသတးပှၤကိးမကီကၠီပူၤ ပဝဲစ့ၢ်ကီးတမ့ၢ်ပှၤလၢအဖျဲးဘၣ်, ဘၣ်ဆၣ်တနံၤအံၤ ပဘၣ်သ့ၣ်နီၣ်တမံၤ, တကပၤဒ်န့ၣ်ဟီၣ်ခိၣ်, ဘၣ်ဆၣ်လၢတၢ်လၢပဘၣ်သ့ၣ်နီၣ်ထီၣ်က့ၤန့ၣ် ယွၤအတၢ်ပှ့ၤက့ၤပှၤအံၤန့ၣ် ခီဖျိလၢအသးလၢအိၣ်လၢပပူၤန့ၣ် ပမ့ၢ်ရှ့ၣ်နီၤဟီၣ်ခိၣ်န့ၣ် ပကဘၣ်မ့ၢ်ဒၣ် ယွၤကဘၣ်ဒိၣ်န့ၢ်တၢ်ခဲလၢာ်လီၤ. ဘၣ်ဆၣ်တဘျီဘျီန့ၣ်ဘၣ်မနုၤလဲၣ်, ဖဲအံၤကစၢ်ယွၤတၢ်ဆၢကတီၢ်တချုးဘၣ်. အဃိန့ၣ်တနံၤအံၤ ယအဲၣ်ဒိးလၢပကက့ၤကွၢ်လီၤက့ၤ ပသးအမဲာ်ချံ, ကစၢ်ယွၤဒိၣ်ဝဲဒၣ်လၢလံာ်စီဆှံပူၤ, ဒိၣ်လၢတၢ်စံၣ်စိၤတဲစိၤအပူၤ, လၢယပူၤဒုတမ့ၢ်ဘၣ်နီၤန့ၣ် သုတမ့ၢ်တဂ့ၤ. အန့ၣ်န့ၣ်ဘၣ်လီၤလၢလံာ်စီဆှံပူၤလီၤ. အန့ၣ်န့ၣ်ဘၣ်လီၤလၢတၢ်စံၣ်စိၤတဲစိၤ လၢယပူၤတဘၣ်ဘၣ်နီၤန့ၣ် မတၤတဂၤတၢ်ကတဲလဲၣ်. ဘၣ်ဆၣ်တကဲတကဲအီၤဘၣ်မနုၤလဲၣ် မၤအသးဒ်န့ၣ် ပဒိၣ်န့ၢ်ကစၢ်ယွၤထီဘိလီၤ. ပဒိၣ်န့ၢ်ဒၣ်ကစၢ်ယွၤထီဘိလီၤ. အဃိန့ၣ် တနံၤညါအံၤန့ၣ် ပမ့ၢ်ကွၢ်က့ၤ လံာ်တၢယိၤဟၣ်အပူၤန့ၣ် အဝဲဒၣ်အုၣ်ဝဲအသးလၢကစၢ်ယွၤအိၣ်လၢပပူၤ ဘၣ်ဆၣ်ဘၣ်မနုၤလဲၣ် အလီၢ်န့ၣ် တလဲၤထဲသိး ပဝဲသ့ၣ်တဖၣ်ပဟံးန့ၢ်တၢ်လီၢ်ဒၣ် ပပာ်ဒၣ်အီၤတခါဘိလီၤ. အဃိသတးန့ၣ် ပှၤတဂၤပှ့ၤဝဲဒၣ်ဟံၣ်တဖျၢၣ်န့ၣ် တဲဝဲဒၣ်ကစၢ်ယွၤအံၤနခါနီၤ, အံၤနခါနီၤ ခးဃာ်ကစၢ်ယွၤဒီးသီၣ် ဒီးအခါငါခဲလၢာ်န့ၣ် အဝဲသ့ၣ်အခါ ပြဿနာကဲထီၣ်သးတခါဘၣ်တခါတခါဘၣ်တခါဘျီန့ၣ် တမ့ၢ်ဘၣ်ကစၢ်ယွၤဧၢ, ဒီးပတၢ်မ့ၢ်နအိၣ်လၢပဟံၣ်အံၤဒီး ဘၣ်မနုၤပြဿနာသ့ၣ်တဖၣ်ကဲထီၣ်န့ၣ် ဘျီကစၢ်ယွၤတဲ ဒီးနခးဃာ်ယခံလၢသီမး နတဒုးမၤယၤတၢ်နီတမံၤန့ၣ်, ယမၤတၢ်မနုၤသးကလိၣ်လဲၣ်. မ့ၢ်ဆၢက့ၤတဘျီပခးဃာ်တၢ်ကစၢ်ယွၤအခံလၢသီ ပတဒုးမၤတၢ်နီတမံၤ ပမၤတၢ်ခဲလၢာ်. အဃိန့ၣ် တနံၤညါအံၤမ့ၢ်တၢ်လၢပဘၣ်ဆိကမိၣ်က့ၤအီၤန့ၣ်လီၤ. ကဲတၢ်အဂၤလၢပဝဲသ့ၣ်တဖၣ်ပတဲဝဲဒၣ်, ပမ့ၢ်အပျဲၢ်အဘီၣ် လၢအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး, လၢခဲအံၤတဃၣ်မၤတကးဘၣ် ခဲကိာ်တဃၣ်အဂီၢ်စ့ၢ်ကီး, ပဝဲသ့ၣ်တဖၣ်ပအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢတမ့ၢ်ပမ့ၢ်တုၤတၢ်ကမၤအသးဒ်လဲၣ်ဘၣ်, တၢ်လီၤတံၢ်လီၤဆဲးအဂီၢ်န့ၣ်, တနံၤညါအံၤန့ၣ် တၢ်အမူ လၢအမ့ၢ်ဒၣ်အထူအယိာ်န့ၣ် ကစၢ်ယွၤဒုးနၢ်ပၢၢ်ပှၤအဃိန့ၣ်လီၤ. ကဲ 1 ယိၤဟၣ်အဆၢဒိၣ် 5 အဆၢဖိ 13 န့ၣ်, ပကကွၢ်, လံာ် 1 ယိၤဟၣ်အဆၢဒိၣ် 5 အဆၢဖိ 13 န့ၣ် သိၣ်လိကဒီး ပဝဲသ့ၣ်တဖၣ် လၢဘၣ်ဃးဒီးတၢ်ဂၢၢ်တၢ်ကျၢၤလၢ ခဲကိာ်တဃၣ်အဂီၢ် လၢကစၢ်အကလုၢ်ကထါန့ၣ် သိၣ်လိပှၤဒ်လဲၣ်. ကဲ ပကကွၢ်, လံာ် 1 ယိၤဟၣ် 5:13 န့ၣ် တဲဒၣ်ဒ်လဲၣ်. တၢ်န့ၣ်တဖၣ်ယကွဲးန့ၢ်သု, ဒ်သိးသုကသ့ၣ်ညါလၢ သုအိၣ်ဒီးတၢ်မူအထူအယိာ် လၢသုစူၢ်က့ၤနာ်က့ၤ ယွၤအဖိခွါအမံၤအဃိလီၤ. ပအိၣ်ဒီးတၢ်မနုၤလဲၣ်, တၢ်မူအထူအယိာ် ခီဖျိလၢပစူၢ်က့ၤနာ်က့ၤ ခရံာ် အဃိတနံၤညါအံၤ ဒ်ကစၢ်ခရံာ်တဲဒၣ် ဒ်နနာ်တၢ်အသိးန့ၣ် ဘၣ်မနုၤလဲၣ်, တၢ်ကကဲထီၣ်ဝဲဒၣ်လီၤ. တၢ်တသ့တအိၣ်ဘၣ်ဒီးတၢ်နာ်ဘၣ်. အအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါလၢဘၣ်ဃးဒီးမၤလီၤတံၢ်ပှၤ, တမ့ၢ်ထဲခဲအံၤတဃၣ်လၢၤဘၣ်, ခဲကိာ်တဃၣ်ဒၣ်လဲာ်န့ၣ် ကစၢ်ယွၤအိၣ်ဒီးပှၤ ဒ်စီၤယိၤဘးတဲ ယကက့ၤထံၣ်အီၤဒီးမဲာ်သကိးမဲာ်, အဂ့ၢ်ဒ်လဲၣ်, အဝဲဒၣ်မ့ၢ်ပှၤတဂၤလၢအုၣ်အသးလၢလၢပှဲၤပှဲၤ လၢဘၣ်ဃးနီၢ်သးလၢအမ့ၢ်ယမ့ၢ်အတၢ်, တကးဒံးဘၣ် အဝဲအိၣ်ဝဲလၢယပူၤ, ဒီးအဂၤတခါတၢ်မနုၤလဲၣ်, ပဝဲသ့ၣ်တဖၣ်ပဒိးန့ၢ်ဝဲဒၣ်တၢ်မူအထူအယိာ်ခီဖျိလၢတၢ်မနုၤလဲၣ်, ခရံာ်လၢအမ့ၢ်ယွၤအဖိခွါအံၤအဃိန့ၣ်လီၤ. အဃိန့ၣ် တဟါညါအံၤ ပှၤမ့ၢ်သံကွၢ်ဘၣ် ဘၣ်ဃးဒီးတၢ်အုၣ်က့ၤခီၣ်က့ၤ လၢပဝဲသ့ၣ်တဖၣ် လၢလီၤတံၢ်လီၤဆဲးန့ၣ် တဟါညါအံၤဒ်ယဆိကမိၣ် တမ့ၢ်ထဲလၢခဲအံၤတဃၣ်လၢၤဘၣ်န့ၣ်, လၢခဲကိာ်တဃၣ်ဒၣ်လဲာ်န့ၣ် လံာ်စီဆှံတဲပှၤလီၤတံၢ်လီၤဆဲးလၢအမ့ၢ်ဝဲဒၣ် တၢ်လီၤတံၢ်လၢသး, တၢ်လီၤတံၢ်လၢယွၤအကလုၢ်ကထါ, တၢ်လီၤတံၢ်လၢပမ့ၢ်တၢ်မူထူယိာ်ဖိ, ဒ်စီၤယိၤဘးနာ်ဝဲအသိးန့ၣ် ပဝဲသ့ၣ်တဖၣ်ပဂီၢ်စ့ၢ်ကီး တၢ်သးဒ့ဒီ, ဒီးတၢ်ဟးမၤဝဲဒၣ်တၢ်ဒွဲၣ်ထီၣ်ပယီၤတၢ်ဒိၣ်, တၢ်ဟးမၤဝဲဒၣ်တၢ်အကလၤဒိၣ်ဒ်ယဆိကမိၣ် တမ့ၢ်တၢ်လၢပကြၢးမၤအီၤတခါပာ်ဝဲဒၣ်န့ၣ်လီၤ. အဃိသတးန့ၣ် အမ့ၢ်တၢ်ဂၢၢ်တၢ်ကျၢၤ လၢမၤလီၤတံၢ်မၤလီၤမံပဝဲသ့ၣ်တဖၣ်ပသးန့ၣ်လီၤ. ပှၤအုၣ်အသးခံဂၤတဂၤ, မုၢ်ကယတဲမတၤလဲၣ်, မုၢ်ကယကိးပယၤမံၤတဘျီလံ, စီၤပီလူး, စီၤပီလူး, အဝဲစ့ၢ်ကီးန့ၣ် မ့ၢ်ပှၤတဂၤလၢအုၣ်သးလၢလၢပှဲၤပှဲၤလၢဘၣ်ဃးဒီး တၢ်အုၣ်က့ၤခီၣ်က့ၤ လၢခဲကတဃၣ်အဂီၢ်လၢလၢပှဲၤပှဲၤလီၤ. ကဲပကကွၢ်ဝဲဒၣ် တၢ်လၢစီၤပီလူး အဝဲဒၣ်မ့ၢ်ပှၤတဂၤလၢဆီတလဲက့ၤအသး, လီၤလၢမၤကီမၤခဲဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဝံၤမးဆီတလဲအသးန့ၣ်လီၤ. အဃိန့ၣ် အဝဲဒၣ်အုၣ်အသးလီၤတံၢ်လီၤဆဲးန့ၣ် ပမ့ၢ်ကွၢ်ဖဲလံာ် 2 တံၤမသ့း အဆၢဒိၣ် 1 အဆၢဖိ 12, ပသးဝံၣ်စ့ၢ်ကီးတၢ်သးဒိၣ်န့ၣ်ထီၣ်အဂ့ၢ်ဒ်အံၤ, ယစူၢ်က့ၤနာ်က့ၤ, မတၤမတၤန့ၣ် နသ့ၣ်ညါမ့ၢ်ယသ့ၣ်ညါလဲၣ်, ယသ့ၣ်ညါ, နာ်က့အါတက့ၢ်ဘျီဘျီဘၣ်မနုၤလဲၣ်, ပတၢ် သးကဟးမၢ်နီၤ, ယစူၢ်က့ၤနာ်က့ၤမတၤမတၤလဲၣ်န့ၣ် မိၢ်ဟးမၢ်အသးန့ၣ်လီၤ. ဘၣ်ဆၣ်တနံၤအံၤစီၤပီလူးဒုးအုၣ်ဝဲဒၣ်အသးလၢလၢပှဲၤပှဲၤ, အဝဲတဲဝဲခံန့ၣ် နဆိကမိၣ်လၢတၢ်ဘၣ်ကၠိဧါ အိၣ်ဝဲဒၣ်လၢပှၤဖီၣ်ဃာ်အီၤ, လၢပှၤအုၣ်သးအါဂၤသ့ၣ်တဖၣ်အမဲာ်ညါ တဘၣ်တဲလၢကစၢ်ခရံာ်ဂ့ၤတနၢ်ဟူဘၣ်. အဝဲဒၣ်တဲ ယစူၢ်က့ၤနာ်က့ၤမတၤမတၤလဲၣ်န့ၣ် ယသ့ၣ်ညါလီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပှၤမ့ၢ်တဲဘၣ်စူၢ်က့ၤ တၢ်တဘၣ်သံတဲလၢပှၤတဲပှၤတဂ့ၤ, လံာ်ပဝဲလီၤတဘ့ၣ်လီၤ. COVID ကာလအတောအတွင်း၌ လူစုလူဝေးမလုပ်ရ, အသင်းတော်များ, ရပ်ကွက်များ, စးထီၣ်ဖဲန့ၣ်မတၤမးတဘၣ်လဲၤယွၤ, အံၤလီၤ ဝဲပကနၣ်ပသ့တၢ်ကလုၢ်တခါမး, ပှၤမ့ၢ်ဃုပတၢ်ကမၣ်တၢ်တမ့ၢ် ပကကဲထီၣ်ထံဖိကီၢ်ဖိလၢအဂ့ၤကိးဂၤဒဲးလီၤ. အဂ့ၢ်ဒ်လဲၣ် ပကနၣ်တၢ်ကကနန, ဘါယွၤတဂ့ၤဆိတဘၣ်ဘၣ်, စီၤဒၤနံးယ့လးအသးမၤတဆၣ်, ပှၤတဲအီၤဘါယွၤတဂ့ၤဒီးဘါ, ဘါယွၤတဂ့ၤဒီးဘါအဃိနီၤ မ့ၢ်ဧါ. စီၤဒၤနံးယ့လးန့ၣ်တမ့ၢ်, ပှၤတဲအီၤဘါယွၤတဂ့ၤဒီးလဲၤဘါဝဲန့ၣ်, နီၤ, အဃိန့ၣ် ပဝဲပှၤတဲလီၤ COVID တဘျီဃီဘၣ်မလဲၣ် ပဝဲသ့ၣ်တဖၣ် တၢ်ဘါယွၤကၠိန့ၣ် တုၤတနီၤထံၣ် တုၤခံထံၣ်ကးတံာ်သးလီၤ. အဃိမ့ၢ်တၢ်တခါအံၤ, အဃိသတး တၢ်သ့ၣ်တဖၣ်အံၤအဃိ ဘၣ်ပာ်သူၣ်ပာ်သးက့ၤ, ဒီးဘၣ်စံးဘျုးကစၢ်ယွၤဒိၣ်မးလၢပဘူၣ်ထီၣ်ဘါထီၣ်ဘၣ်သဘျ့သူၣ်သဘျ့သးလီၤ. ကဲ, 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ် ပကထံၣ်ဘၣ်စီၤတံၤမသ့း, အက့စီၤတံၤမသ့း, စီၤတံၤမသ့း, အဝဲဒၣ်သိၣ်ဝဲဒၣ်စီၤတံၤမသ့း တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ယဘၣ်တၢ်နးတၢ်ဖှီၣ်တဖၣ်အံၤလီၤ. အဝဲအတၢ်နးတၢ်ဖှီၣ်ဒ်တဲလဲၣ်တဂ့ၤ ဘၣ်ဆၣ်ဒီး ယမဲာ်တဆှးဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါ. ဒီးတကးဒံးဘၣ် အဝဲတမၤကတၢၢ်ဒၣ်တီလဲၣ်, ဒီးယနာ်လၢအကပၢၤတၢ် လၢယပၢ်လၢအစုပူၤ, တနံၤညါအံၤပပာ်လၢကစၢ်ယွၤစုပူၤတၢ်မနုၤအိၣ်လဲၣ်. ကစၢ်ယွၤစုပူၤပပာ်တၢ်မနုၤသ့ၣ်တဖၣ်လဲၣ်. အိၣ်ကဆီတၢ်လၢကစၢ်စုပူၤ, မၤကတနံၤ ယလဲၤထံၣ်အီၤန့ၢ်ပှၤတၢ်မၤဘူၣ်, တဲဒၣ် ဝမ်းသာစရာပဲ အစိုးရကတဲ့ အခု ပိုက်ဆံလွှဲတဲ့လူ 1 ဒေါ်လာ အစိုးရက မုန့်ပုံး 30 ပေးတယ်, မုန့်ပုံး 30 ကဲ မုန့်ပုံးလဲၣ်, မုန့်ပုံး 30 ပေးတယ်. ပဒိၣ်ဟ့ၣ်အတိၢ် 30, 30 တမ့ၢ် dollar 30 ဘၣ်နီၤ, ကး 30, ပှၤလၢအလဲၤထံၣ်အီၤတိၢ် 1 ဒေါ်လာန့ၣ် ဝဲ 30 ဒီးကအိၣ် 12,000 အိၣ်, တၢ်တကးကးတမ့ၢ်, ပသးခု, ပသးခု, ဘၣ်ဆၣ်တနံၤအံၤကစၢ်ယွၤတဲ, စီၤပီလူးတဲမလဲၣ်, ယနာ်လၢအကပၢၤတၢ်လၢ ယပၢ်လၢအစုပူၤ. တနံၤအံၤပပာ်တၢ်မနုၤလဲၣ်, လၢကစၢ်ယွၤစုပူၤပပာ်တၢ်မနုၤလဲၣ်. ပပာ်လံတၢ်မနုၤလဲၣ်. အဃိယတဲလၢကၢ်နီၣ်လ့ကပၤန့ၣ် ဟီၣ်တဲာ်တဖျၢၣ်မ့ၣ်အူအီၣ်, တၢ်မနုၤမးဒိၣ်လၢ ဒီးမီကိးဂၤက့ၤဘီဒီးဝံၤလီၤ. ဂ့ၤန့ၢ်ဒံးအလီၢ်ဒံး, သုကွၢ်လၢာ်ထဲလဲၣ်တလၢာ်နီတပျၢ်, ပနုာ်ဃာ်ဒၣ် insurance, ပနုာ်ဃာ် အာမခံ, အဃိပှၤက့ၤဘီန့ၢ်အီၤခဲလၢာ်ခဲဆ့. တနံၤညါအံၤ ပှၤလၢအနုာ်ဃာ် အာမခံ သ့ၣ်တဖၣ် အာမခံ အိၣ်, တနံၤညါအံၤဘၣ်ဃးဒီးကစၢ်အပူၤ နနုာ်ဃာ်တၢ်မနုၤ အာမခံ လံလဲၣ်. တၢ်မနုၤ အာမခံ အိၣ်လၢကစၢ်ယွၤအပူၤလံလဲၣ်. တနီၤနီၤန့ၣ်တုၤခဲအံၤထံၣ်ဘၣ်မလဲၣ်, နနာ်ဒ်ကစၢ်ယွၤဘၣ်. အဃိန့ၣ် တနံၤညါအံၤတဲဝဲဒၣ်တၢ်မနုၤလဲၣ်, ယပာ်တၢ်လၢအစုပူၤခဲလၢာ်ခဲဆ့လီၤ. ဘၣ်ဃးဒီးတၢ်တဂၢၢ်တကျၢၤအံၤအဖီခိၣ်ဒုးဘၣ်မနုၤလဲၣ်, တလိၣ်ယပာ်လၢၤဘၣ်န့ၣ် ဒီးယဆိကမိၣ်က့ၤ တၢ်လၢဟီၣ်ခိၣ်န့ၣ် ကဟးဂီၤဂ့ၤမ့ၢ်တဟးဂီၤဂ့ၤလဲၣ်. ဟးဂီၤဂ့ၤလီၤန့ၣ်နီၤ, တၢ်လံာ်စီဆှံတဲဂၤလၢ မူခိၣ်ဒီးဟီၣ်ခိၣ်န့ၣ်, ဝဲပခီၣ်ဘါကျၢၤဟီၣ်ခိၣ်သုတဟးဂီၤတဂ့ၤ. မၤသးဒ်သိးပတအဲၣ်ဒိးထံၣ်အတၢ်လီၣ်ဖျါဆိဆိပူၤ, မ့ၢ်ယတဲဒၣ်ခဲကမၤနံၤတစဲး, နာ်က့ဟီၣ်ခိၣ်န့ၣ် ထိၣ်လီၤအခိၣ်လၢတၢ်မနုၤလဲၣ်, ကဟးဂီၤလီၤတၢ်ဟီၣ်ခိၣ်ဒီးတၢ်အိၣ်လၢအပူၤခဲလၢာ်န့ၣ်ဘၣ်မနုၤလဲၣ်, ကဟးဂီၤလီၤတၢ်ဂၢၢ်တၢ်ကျၢၤန့ၣ် ကအိၣ်ဒံးဒၣ်ထဲတၢ်မနုၤတခါလီၤလဲၣ်. ကအိၣ်တ့ၢ်ဒၣ်ထဲကစၢ်ယွၤသူၣ်ထီၣ်ဝဲဒၣ်အဃိသတးန့ၣ် ပကထံၣ်တၢ်ဂီၤဖးဒိၣ်တဒုဘၣ်. အခိၣ်န့ၣ်ထူ, အသးနါပှၢ်န့ၣ်တိၢ်ဘီအိၣ်, တၢ်ဂီၤဖးဒိၣ်တဒုန့ၣ် ဟးဂီၤလၢတၢ်မနုၤတခါအဃိလဲၣ်, လၢၢ်ဖိတဖျၢၣ်, အတၢ်ဟဲဘၣ်ဒိအီၤကဟးဂီၤခဲလၢာ်ခဲဆ့လီၤ. ကဟးဂီၤလီၤ. ဟီၣ်ခိၣ်အံၤဒ်ကဟးဂီၤလီၤအဃိ ယီၢ်ကးဟီၣ်ခိၣ်ကဲၣ်ဆိးတဂ့ၤ. သရၣ်မုၣ်လဲၤတဲဒၣ်လဲၣ်, နလဲၤကွၢ်လၢအမဲရကၤ ကါတခိၣ်ဒီးသးလီ, ခံခိၣ်ဒီးသးလီ, ဒီးဂ့ၤစဲဃဲၤလီၤ. ဘၣ်ဆၣ်တုၤလၢသးထီၣ်တုၤလၢ 80 အကတၢၢ်ဘျီန့ၣ် သးကွၢ်ကါ အိၣ်တ့ၢ်ပံတနဲဖိတဲသိး သးသူၣ်သးတသးလီနီတခိၣ်လၢၤ. တနံၤညါအံၤဝဲပကါဒိၣ်န့ၢ်ဒံး ဝဲပကါဒိၣ်န့ၢ်ဒံးတၢ်မနုၤလဲၣ်, တၢ်လၢကစၢ်ယွၤမၤလိာ်ပှၤ, ဘၣ်ဆၣ်မုၢ်တနံၤလၢပထီၣ်ထီထီၣ်ဆူကစၢ်ယွၤအအိၣ်န့ၣ်ဘၣ်မနုၤလဲၣ်, တၢ်ဟီၣ်ခိၣ်တၢ်သ့ၣ်တဖၣ်အံၤဘၣ်မနုၤလဲၣ်, ထုးန့ၢ်ပသးတန့ၢ်ထဲလၢၤဘၣ်. အဃိပဝဲၢ်ခွါကိၣ်ဒဲမဒံတဲဝဲဒၣ်တၢ်မနုၤ, တဲသးမ့ၢ်ဟးဒီးသးဟံၣ်ဒီးသးပာ်အပံလီၤ, တနံၤညါအံၤ ဟးဒီးအဝံၤလီၤ, မ့ၢ်သံသ့ မ့ၢ်တသံသ့ မ့ၢ်တသံဒီးဟဲက့ၤသၢ အဃိမ့ၢ်တနံၤတနံၤတၢ်အိၣ်မူန့ၣ် ပအးလီၤပသးလၢကစၢ်စုပူၤလီၤဘၣ်မနုၤလဲၣ်, မ့ၢ်ဒၣ်တၢ်လၢတၢ်ပဝဲလၢကစၢ်ယွၤကဘၣ်မၤတၢ်မျးကယၤပှဲၤပှဲၤ. အဃိတနံၤအံၤပနာ်လၢပဝဲသ့ၣ်တဖၣ်ပပူၤန့ၣ် ကစၢ်ယွၤမၤတၢ်မျးကယၤပှဲၤပှဲၤန့ၢ်လံဧါ. ဒ်စီၤပီလူးအသိးန့ၣ် ကစၢ်ယွၤမၤတၢ်မျးကယၤပှဲၤပှဲၤန့ၢ်လံဧါ ပပူၤန့ၣ်. ယဆိကမိၣ် ပဝဲသ့ၣ်တဖၣ် ပမ့ၢ်ဟ့ၣ်တၢ်မျးကယၤပှဲၤပှဲၤလၢကစၢ်ယွၤဒီး အဝဲဒၣ်ကမၤတၢ်မျးကယၤပှဲၤပှဲၤ. အဃိစီၤပီလူးအဝဲဒၣ် မ့ၢ်ပှၤတဂၤလၢအဝဲဒၣ်တဲဝဲဒၣ်စီၤတံၤမသ့း လၢတၢ်မနုၤလဲၣ်, အဝဲဒၣ်တဲဒၣ်ဒ်လဲၣ်, ယနာ်လၢအကပၢၤတၢ် လၢယပၢ်လၢအစုပူၤ တုၤလၢမုၢ်နံၤတနံၤ, ခီပညီမုၢ်နံၤတနံၤန့ၣ်တၢ်မနုၤလဲၣ်, တုၤလၢကစၢ်အဟဲက့ၤမုၢ်တနံၤန့ၣ် အဝဲဒၣ်ကဟဲက့ၤဃုာ်လၢယတၢ်လၤတၢ်ကပီၤအဂီၢ်န့ၣ်လီၤ. အဃိအအံၤမ့ၢ်တၢ်သးခုဖးဒိၣ်စ့ၢ်ကီး လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ကဲပကွၢ်လံာ်စီဆှံသီတဆၢ, ကဲ 1 ယိၤဟၣ်အဆၢဒိၣ် 1 အဆၢဖိ 3 န့ၣ် အုၣ်ဝဲဒၣ်အသးဒ်လဲၣ်. ပကကွၢ်ဝဲဒၣ် 1 ယိၤဟၣ်အဆၢဒိၣ် 1 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်, တၢ်လၢပထံၣ်ဘၣ်, ဒီးပနၢ်ဟူဘၣ်, ပစံးဘၣ်တဲဘၣ်သုဒ်သိးသုဝဲစ့ၢ်ကီး သုကရ့လိာ်သုသးဒီးပှၤလီၤ. တၢ်လၢပထံၣ် ခီလၢပလဲၤခီဖျိဘၣ်န့ၣ် ပတဲဘၣ်သုလီၤ. ဒီးပတၢ်ရ့လိာ်အံၤ မ့ၢ်ပရ့လိာ်ပသး ဒီးပၢ် ဒီးအဖိခွါယ့ၣ်ၡူးခရံာ်လီၤ. တနံၤညါအံၤ တၢ်ရ့လိာ်အမုာ်ကတၢၢ် လၢဟီၣ်ခိၣ်ချၢ နတံၤသကိးအဂၤမ့ၢ်တအိၣ်နီတဂၤဆိ တနံၤညါအံၤ ခရံာ်မ့ၢ်တံၤသကိးအဂ့ၤကတၢၢ်လၢပဘၣ်ရ့ဒီးအီၤလီၤ. အဂ့ၢ်ဒ်လဲၣ်, ပှၤအါဂၤဟးသဒၣ်ပှၤသ့, သံသဒၣ်ပှၤသ့ဘၣ်ဆၣ်, တၢ်ရ့လိာ်အဂ့ၤကတၢၢ်န့ၣ်တဲဒၣ်မနုၤလဲၣ်. တၢ်ရ့လိာ်ပသးဒီးကစၢ်ခရံာ်န့ၣ်လီၤ. န့ၣ်တနံၤအံၤ အဝဲဒၣ်သိၣ်လိစ့ၢ်ကီးပဝဲသ့ၣ်တဖၣ်လီၤ. ကဲ ပကကွၢ်လၢလီၢ်ခံတဆၢ, 1 ပ့းတရူး အဆၢဒိၣ် 1 အဆၢဖိ 3 တုၤလၢ 5, 1 ပ့းတရူး အဆၢဒိၣ် 1 အဆၢဖိ 3 တုၤလၢ 5 ခီန့ၣ်, တနံၤညါအံၤ သိၣ်လိပဝဲသ့ၣ်တဖၣ်ဒ်လဲၣ်. တၢ်မၤလိကစၢ်အကလုၢ်ကထါ ဟဲစိာ်ထီၣ်တၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ဒၣ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. တဲဝဲဒၣ်ဒ်လဲၣ်, 1, 3, 5 န့ၣ်, ယွၤ, ပကစၢ်ယ့ၣ်ၡူးခရံာ်အပၢ်, မ်အဘၣ်တၢ်ဆိၣ်ဂ့ၤတက့ၢ်. ပဆၢဂ့ၤပူကစၢ်ယွၤတဘျီဘျီဧါ. အါတက့ၢ်ပမၤလီၤတၢ်မနုၤလဲၣ်, ပဃ့လီၤနီၤ, မ့ၢ်စီၤပီ ပကထံၣ်ဘၣ်တၢ်ဖဲ အဝဲဒၣ် 1 ပ့းတရူးအပူၤန့ၣ် အဝဲဒၣ်ဆၢဂ့ၤဝဲဒၣ် ကစၢ်ယ့ၣ်ၡူးခရံာ်အပၢ် တဲမနုၤလဲၣ်, မ်အဘၣ်တၢ်ဆိၣ်ဂ့ၤ, မ်အဘၣ်တၢ်မၤလၤကပီၤအီၤ, ပကထံၣ်ဘၣ်ဝဲ ကဲ အဝဲဒၣ် ဒ်အတၢ်သးကညီၤဒိၣ်အသိး, မၤလိာ်ထီၣ်ကဒီးပှၤ လၢတၢ်မုၢ်လၢ်အမူ လၢယ့ၣ်ၡူးခရံာ်အတၢ်ဂဲၤဆၢထၢၣ် လၢတၢ်သံအဃိ. တနံၤညါအံၤ ကစၢ်ခရံာ်မ့ၢ်တဂဲၤဆၢထၢၣ်မး, တနံၤညါအံၤ သုဆိပှၤစူၢ်က့ၤနာ်က့ၤတၢ်ကအိၣ်ဧါ, တၢ်အုၣ်က့ၤခီၣ်က့ၤကအိၣ်ဧါ, တၢ်မနုၤမးတအိၣ်ဘၣ်. အဃိန့ၣ် တနံၤညါအံၤ ခီဖျိလၢခရံာ်အဃိန့ၣ်, တနံၤညါအံၤ ပဝဲသ့ၣ်တဖၣ်ပအိၣ်ဒီးတၢ်မုၢ်လၢ်, ပအိၣ်ဒီးတၢ်မုၢ်လၢ်လၢလၢပှဲၤပှဲၤ, ခီဖျိလၢပမူဒံးလၢတၢ်မုၢ်လၢ်လၢအမ့ၢ်ခရံာ်ဟီၣ်ခိၣ်တၢ်မုၢ်လၢ်အံၤအပူၤန့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ဆဲးဖးတဲမနုၤလဲၣ်, လၢယ့ၣ်ၡူးခရံာ်တၢ်ဂဲၤဆၢထၢၣ်က့ၤလၢတၢ်သံအဃိ, ဆူတၢ်န့ၢ်သါလၢအတဟးဂီၤဘၣ်, ဒီးတဘၣ်အၢဘၣ်, ဒီးတလီၤညွံးဘၣ်အပူၤ, လၢတၢ်ပာ်ဝဲလၢသုဂီၢ်လၢမူခိၣ်လီၤ. ဒီးမ့ၢ်စံးဒ်န့ၣ် တၢ်ပာ်ဒ်ပှၤတၢ်လၢဟီၣ်ခိၣ်တအိၣ်မ့ၢ်နီတခါလဲၣ်. တၢ်န့ၢ်သါလၢအတဘၣ်အၢဘၣ်, တၢ်န့ၢ်သါလၢအကဆှီဝဲဒၣ်, တၢ်န့ၢ်သါလၢအလီၤညွံးတသ့ဘၣ်အံၤန့ၣ် ကစၢ်ယွၤပာ်က့ၤ ပာ်န့ၢ်ပှၤလၢဟီၣ်ခိၣ်မ့ၢ်ပာ်န့ၢ်ပှၤလၢမူခိၣ်လဲၣ်, လၢမူခိၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်တၢ်အုၣ်က့ၤခီၣ်က့ၤ, တၢ်န့ၢ်သါအမူ တၢ်မူထူယိာ်လၢလၢပှဲၤပှဲၤန့ၣ်ဘၣ်မနုၤလဲၣ်, အိၣ်ဒၣ်လီၤလၢပကစၢ်ယွၤအပူၤန့ၣ် တကးယဲၢ်န့ၣ်တဲလဲၣ်, သုဘၣ်တုၤဘၣ်တၢ်ပၢၤသုလၢယွၤအစိကမီၤ လၢတၢ်နာ်အဃိ, ပၢၢ်လၢတၢ်အုၣ်က့ၤခီၣ်က့ၤလၢအအိၣ်ကတဲာ်ကတီၤအသးလၢ အကဘၣ်တၢ်လီၣ်ဖျါထီၣ်အီၤဖဲအကတၢၢ်အဆၢကတီၢ်လီၤ. တၢ်စူၢ်တၢ်နာ်လၢပအိၣ်လၢကစၢ်ယွၤအပူၤန့ၣ် ကဘၣ်ဒ်တၢ်လီၣ်ဖျါထီၣ်က့ၤအီၤတဘျီဒံး လၢတၢ်အကတၢၢ်ဆၢကတီၢ်လီၤ. အဃိန့ၣ် တနံၤညါအံၤဘၣ်ဃးဒီး ခဲအံၤတဃၣ်အဂီၢ် ကစၢ်ယွၤတၢ်အိၣ်ဒီးပှၤ, ဒီးပတၢ်သ့ၣ်ညါအီၤန့ၣ် မ့ၢ်ဝဲဒၣ်တၢ်ဂၢၢ်တၢ်ကျၢၤအသိးန့ၣ် ခဲကိာ်တဃၣ်အဂီၢ်စ့ၢ်ကီး လၢလၢပှဲၤပှဲၤလၢအဝဲကတဲာ်ကတီၤပာ်န့ၢ်ပှၤ ပာ်န့ၢ်ပှၤလၢမူခိၣ်ဒီးမး လီၤညွံးတသ့ဘၣ်, ဟးဂီၤတသ့ဘၣ်, ဘၣ်အၢဘၣ်သီတသ့ဘၣ်န့ၣ် တၢ်န့ၢ်သါအထူအယိာ်န့ၣ် ပာ်န့ၢ်ပှၤလၢမူခိၣ်လံအဃိသတးန့ၣ် တနံၤညါအံၤတၢ်လီၤထူလီၤယိာ်လၢပဂီၢ်အိၣ်ဝဲဒၣ် တမ့ၢ်လၢဟီၣ်ခိၣ်နီတခါဘၣ်, မ့ၢ်ဝဲဒၣ်လၢမူခိၣ်န့ၣ်လီၤ. အဃိန့ၣ် တၢ်အုၣ်က့ၤခီၣ်က့ၤလၢပဝဲသ့ၣ်တဖၣ်ပဒိးန့ၢ်ဘၣ်အီၤန့ၣ် မ့မ့ၢ်ပကျဲးစၢးဒုး တန့ၢ်ဘၣ်လံာ်စီဆှံတဲဒၣ် အ့းဖ့းစူး အဆၢဒိၣ် 2 အဆၢဖိ 8, 9 ပရူးဘၣ်ကွၢ်ဒံးလီၤတမ့ၢ်, သုတုၤလၢ တၢ်အုၣ်က့ၤခီၣ်က့ၤ ခီဖျိလၢ သုတၢ်ကျဲးစၢးအဃိ တမ့ၢ်ဘၣ် ဒီးသုရူးဒီးတဘၣ်ဒီးသုတဖၣ် ယဲနာ်က့ ယရူးအလိၤတဘၣ်ကီဘၣ် ဘၣ်ရူးသကိးအလိၤလၢ တၢ်လၢအအံၣ်ကျါကရူးအလိၤအီၤပတရူးဘၣ်, ဖးရူးနၢ်ပၤလၢ phone နၢ်ပၤလၢဒ်ပရူးအီၤဘၣ်, မ့မ့ၢ်လၢအံၣ်ခါရူးတဘၣ်ဘၣ်. ကဲ အ့းဖ့းစူး ခိၣ် 2 ဆၢဖိ 8, 9 တဲလဲၣ် အဂ့ၢ်ဒ်အံၤ, သုတုၤလၢ တၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ် လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢပဃိဒၣ်ပဝဲတၢ်မနုၤအိၣ်တခါခါလဲၣ်. လၢဖိသဒါအဃိန့ၣ် အိၣ်ဒၣ်ထီၣ်ဆၣ်လီၤတမ့ၢ် နာ်က့ကစၢ်ယွၤအဖိဒုတဒိးဝဲထီၣ်ဆၣ်ဘၣ်န့ၣ် ကဘၣ်သိၣ်လိဝဲတုၤဒၣ်လဲာ် မ့ၢ်သးကအီၣ်ဘၣ်ထီၣ်ဆၣ်လီၤမး အဝဲသ့ၣ်ညါပီၢ်ယၢ်လီၤက့ၤအသးအဃိန့ၣ် တနံၤညါအံၤ အတၢ်မ့ၢ်တၢ်ဒ်တဟါမၢ်ဘၣ် ဘၣ်ဆၣ် ဘၣ်တၢ်သိၣ်လိအီၤစ့ၢ်ကီးလီၤ. အဃိန့ၣ် ပကထံၣ်ဘၣ်တၢ်မနုၤလဲၣ်, လၢတၢ်နာ်အဃိ ဒီးအဝဲန့ၣ် တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. မ့ၢ်စံးဒ်န့ၣ် တၢ်အုၣ်က့ၤခီၣ်က့ၤဘၣ်ဃးဒီးမတၤလဲၣ်. ဘၣ်ဃးဒီးကစၢ်ယွၤအတၢ်ဟ့ၣ် ခီဖျိလၢပဝဲသ့ၣ်တဖၣ်ပဂီၢ်သၢ, ဒီးတကးဒံးဘၣ်ခွံန့ၣ်တဲလဲၣ်, ဒ်သိးပှၤသုတပာ်အသး, ဟဲပှၤလၢတပာ်အဘူးသးကဖၢလၢအိၣ်တဂၤဂၤ, ယၤအဆိ ပှၤမ့ၢ်တဲယူၢ်ထီၣ်ဆူ ယူၢ်ထီၣ်ဆိကတၢၢ် ယူၢ်ထီၣ်တခီခံခီ, ပှၤလၢတပာ်ကဖၢလၢအဘူးသးအိၣ်ဧါ. ပှၤလၢအတၢ်အိၣ်ပာ်ကဖၢလၢအသးလၢအတၢ်အိၣ်တမျိုး, ပှၤလၢအတၢ်တအိၣ်န့ၣ် ပာ်ကဖၢလၢအသးလၢအတၢ်တအိၣ်တမျိုး, ဆိကမိၣ်ဒၣ်တၢ်ပာ်ကဖၢလၢအသးခံမျိုးလၢ အဃိန့ၣ် တနံၤညါအံၤန့ၣ် တလိၣ်နပာ်ကဖၢလၢနသးဘၣ်န့ၣ်, အနီၢ်ခိသ့ၣ်နီၣ် ဒ်သရၣ်ဒိၣ်ပီလူးထူ တဲဝဲဒၣ် ဒ့ၣ်တဘ့ၣ်န့ၣ် ဟဲက့ၤလဲၤဝဲဒၣ်လၢနွါအခီၣ်လီၢ်ဒီးထံၣ်ဝဲဒၣ်နွါဟးဘျီ, က့ၤတဲအပၢ်ဧၢ, ဒ်န့ၣ်ကိးသးလၢအပၢ်ဧၢ, အပၢ်, နီၢ်ယဂၤဘၣ်ယၤဒ်န့ၣ်လၢအဝဲတဲသးပ့ၤနီၣ်အံၤ, အပၢ်ဧၢ, တနံၤညါ ယထံၣ်တၢ်တဒုဖးဒိၣ်က့ညါ, ဘျီအပၢ်န့ၣ်ထိၣ်ကဖိလီၤသး ထံၣ်ယၤဖိခွါ ထံၣ်ယၤ, အဘျီအပၢ် သးလီၤမး ထံၣ်ယၤဖိခွါဒီးအပၢ်ဟဲပသ့ၣ်ဖးလီၤ. တနံၤညါအံၤ ကစၢ်ယွၤအတၢ်ဟ့ၣ်ပှၤ, ကစၢ်ယွၤအတၢ်ဟ့ၣ်ပှၤ, တနံၤညါအံၤန့ၣ် တဲဒၣ်လဲၣ်, တလိၣ်လၢပပာ်ကဖၢလၢပသးဘၣ်, မ့မ့ၢ်တခီဘၣ်မလဲၣ်, မ့ၢ်ဒၣ်တၢ်ဆိၣ်ဂ့ၤလီၤ. တမ့ၢ်ဘၣ်လၢတၢ်မၤအဃိဘၣ်, အဂ့ၢ်ဒ်အံၤ လၢဒၣ်တၢ်ဘျုးတၢ်ဖှိၣ်လၢအဝဲဒၣ်ဟ့ၣ်ပှၤန့ၣ်လီၤ. အဃိန့ၣ် မ့မ့ၢ်လၢတၢ်အုၣ်က့ၤခီၣ်က့ၤအဂီၢ်ဒ်ဝဲပတကိၢ်လၢၤဘၣ်, အဂ့ၢ်ဒ်လဲၣ်, ခီဖျိပစူၢ်က့ၤနာ်က့ၤကစၢ်ခရံာ်အဃိသတးန့ၣ် လံာ်ရိမ့ၤအဆၢဒိၣ် 10 အဆၢဖိ 9 တဲလဲၣ်, နမ့ၢ်ဂဲၤလီၤကစၢ်ခရံာ်လၢနထးခိၣ်, ဒီးနမ့ၢ်နာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံဒီးနတုၤလၢတၢ်အုၣ်က့ၤခီၣ်က့ၤလီၤ. အဃိန့ၣ် တၢ်အုၣ်က့ၤခီၣ်က့ၤတခါဒုး မ့ၢ်တၢ်လၢပဝဲသ့ၣ်တဖၣ်ပဂီၢ် လၢတၢ်ဂၢၢ်တၢ်ကျၢၤလၢဟီၣ်ခိၣ်တကးဒံးဘၣ်, ခီဖျိလၢခရံာ်မၤန့ၢ်ပှၤအဃိ လၢမူခိၣ်စ့ၢ်ကီးဘၣ်မလဲၣ်, မ့ၢ်တၢ်တခါလၢကဒံကဒါစၢ်ဒီး လၢယၤကၣ်လၢ်ဒ်တၢ်မနုၤမးတအိၣ်ဘၣ်. ယၤကၣ်လၢ်ဖးဆၢဂ့ၤဆၢဝါတၢ်, ယၤကၣ်လၢ်ဖးအန့ၣ်တခါဒုးတလိၣ်, မ့ၢ်ကီးဝဲပတၢ်အိၣ်ဒၣ် မူခိၣ်ဒီးဟီၣ်ခိၣ်လီၤ, လၢယၤတၢ်မၤတအိၣ်ဘၣ်. မူခိၣ်ဒီးဟီၣ်ခိၣ်လီၤ, ဟီၣ်ခိၣ်ဒီးပသ့ၣ်ညါကစၢ်ယွၤတၢ်အုၣ်က့ၤခီၣ်က့ၤပှၤ, မူခိၣ်န့ၣ်ကစၢ်ယွၤမၤန့ၢ်ပှၤတၢ်လီၤထူလီၤ, လၢယၤပူၤယဟးမၤစၢၤတၢ်မနုၤမးတလိၣ်, အဃိတၢ်အဂၤမ့ၢ်ဟဲဒ်လဲၣ်ဒ်လဲၣ်ကဟဲမစၢ်, ပဝဲပတၢ်အိၣ်မူန့ၣ်ဘၣ်ထွဲကစၢ်ယွၤဒီးပှၤ ဟီၣ်ခိၣ်ဒီးမူခိၣ်လီၤ, လၢအခၢၣ်သးတၢ်မနုၤမးတဘၣ်အိၣ်တဂ့ၤ. မ့ၢ်ပှၤတနီၤနီၤန့ၣ် ဟဲသုကွၢ်တမျိုးဝံၤတမျိုး တမျိုးတမျိုး, ဘၣ်ဆၣ်ပသ့ၣ်ညါလၢတၢ်သ့ၣ်တဖၣ်အံၤအဂီၢ်ဒီး ပဝဲသ့ၣ်တဖၣ်ပကစၢ်ယွၤအဝဲဒၣ်မၤန့ၢ်ပှၤတၢ်လီၤတံၢ်လီၤဆဲး လၢတၢ်ဂၢၢ်တၢ်ကျၢၤအဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် လံာ်စီဆှံ ဖဲန့ၣ် လံာ်တၢ်လီၣ်ဖျါ အကတၢၢ်လီၤ. လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 21 န့ၣ် မ့ၢ်လံာ်စီဆှံတဆၢ လၢပဖးအီၤပျီၣ်ထီဘိလၢအဂ့ၢ်ဒ်လဲၣ်, မ့ၢ်တနံၤန့ၣ် အဃိယတဲမဟါကၢၣ်န့ၣ် ပညါတဂၤဆဲးဝဲဒၣ် phone အတဲဝဲဒၣ်သးတခွါမုၣ်န့ၣ် တဲဝဲဒၣ် တနၤတနၤဘၣ်ဆဲးဝဲဒၣ်အါစ့ကိးမုၢ်နၤလီၤ. ဘၣ်ဆၣ်မဟါကၢၣ်လၢတၢ်ကပာ်စီဆှံဝဲဒၣ်လၢၢ်ပူၤတၢ်အိၣ်ဖှိၣ်လီၤန့ၣ် လါထီၣ်ဝါ ဒီးပှၤသးတၢ်ဟဲ သးသုကွၢ်ဒ့မုၣ် နဆဲးအါစ့ဝံၤလၢ တဲညါ ယလဲၤအိၣ်လၢလါထီၣ်ဝါသးအုးဒၣ်အံၤ တလိၣ်အါစ့ဘု တၢ်သးထီၣ်န့ၣ်ဆူၣ်မး, တၢ်မိၣ်ထံၣ်သးလါထီၣ်ဝါတလိၣ်အါစ့ဘု, အဃိလၢမဲာ်ညါပကိ အီၣ်ခၣ် ဟဲဒိတၢ်ဂီၤ, တၢ်အီၣ်ခၣ်တၢ်ဝဲဒိၣ်တၢ်မၤပတဂ့ၤ, ကဲဒၣ်လုၢ်ယါ, နာ်က့ငစ့သ့ၣ်တကျါန့ၣ် ဆါထီၣ်တဲအီၣ်ခၣ်ဟဲဒိတၢ်ဂီၤဘျီမး လဲၤဃ့ၢ်ပသံပာ်လီၤတ့ၢ် အကွၢ်ယီၢ်ဘၣ်အခီၣ်ဖံး အခီၣ်ဖံးတဲ အိၣ်ဖဲနးကဲအံၤကၢ်မစ့ အီၣ်ခၣ်မံၤအံၤပံအီၤ ပှၤမံၤဟူသၣ်ဖျါမး နဆၢဒိတၢ်ဂီၤဒီးအီၤ နဆၢထံၣ်ဒီးအီၤ တနံၤညါအံၤ ယွၤအဖိခွါလၢအမ့ၢ်ကစၢ်လၢအဒိၣ်ကတၢၢ်တဂၤ နအိၣ်ဘၣ်လၢအသိး, အဝဲမၤန့ၢ်နၤတၢ်ခဲလၢာ်တခါဒံးဘၣ် နကဆ့ၣ်နီၤဘၣ်လၢအကပၤန့ၣ် နတပာ်လၢတၢ်နီတမံၤဧါ. နသးတပာ်လၢတၢ်နီတမံၤ သံကွၢ်, လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 21 န့ၣ် တဲဝဲဒၣ်ဒ်လဲၣ် ထံဧါ, ပှၤလၢအမၤနၢၤတၢ်န့ၣ် တမ့ၢ်ပှၤလၢအရှုံးဘၣ်နီၤ, တမ့ၢ်ပှၤလၢအရှုံးဘၣ်, ပှၤလၢအမၤနၢၤတၢ် အဝဲသ့ၣ်နာ်က့အိၣ်ဒီးတၢ်မၤနၢၤ, ယကဒုးဆ့ၣ်နီၤအီၤလၢ, ယကဒုးဆ့ၣ်နီၤအီၤဒီးယၤ, လၢယလီၢ်ပစိာ်အဖီခိၣ်, ဒ်ယမၤနၢၤတၢ်ဒီး ယဆ့ၣ်နီၤဒီးယပၢ် လၢအလီၢ်ပစိာ်အဖီခိၣ်အသိးန့ၣ်လီၤ. မုၢ်တနံၤအီၤ မထဲမတန် တကြၢးတဘၣ်ဝဲဒီး နီၢ်ဆံးကိလၢယွၤအလီၢ်ဆ့ၣ်နီၤ လၢကစၢ်ခရံာ်အကပၤန့ၣ် မတၤကက့ၤအိၣ်ဘၣ်လဲၣ်, မတၤကက့ၤအိၣ်ဘၣ်လဲၣ်. ဟဲသုတထံၣ်လီၤ သုယဲယထံၣ်တၢ်ငနၤလီၤ လၢကစၢ်ခရံာ်အကပၤန့ၣ် မတၤမးတကၠီၣ်ကယၤလီၤ. သုတထံၣ်ဧါ, သုတထံၣ်မှံဧါ, ယတဲထံၣ်မးသုတထံၣ်ဧါ, မ့ၢ်နတဲတၢ်ဂၤဒ်ထံၣ်မးထံၣ်, ဘၣ်ဆၣ်အခဲအံၤကွၢ်မ့ၢ် ကစၢ်ယွၤ, ယွၤအိၣ်ဒီးခရံာ်, ခရံာ်ဝံၤအကပၤ ယတန်းထီၣ်လီၤယသးလၢယကးဃာ်ဒီးဆ့ကညီဂီၤဂီၤဖိက့ၤန့ၣ်, သုကဘၣ်တန်းထီၣ်ဝဲဒၣ်ဒ်န့ၣ် အဂ့ၢ်ဒ်လဲၣ်, ကစၢ်အကလုၢ်ကထါဘၣ်ဆိကမိၣ်လၢတၢ်မနုၤလဲၣ်, မုၢ်ဆါဆဲးလၢ မုၢ်နၤ, နမ့ၢ်ဆိကမိၣ်ဒံးဧါ, ပှၤတဲတဘျီဃီန့ၣ် ဆၢဃဲးဘၣ် တၢ်ကစၢ်ယွၤမၤန့ၢ်နၤတၢ်ခဲလၢာ်ကစၢ်, အဝဲအိၣ်လၢပာ်စုထွဲ ဒီးနအိၣ်လၢအကပၤန့ၣ် တနံၤညါမတၤသးကဟဲတြီလဲၣ်. စီၤမဖံဘိၡံးအခီၣ်မးတအိၣ်နီတခီ အီၣ်မ့ၤလၢစီၤဒၤဝံးကပၤ မတၤသးဟဲတြီလဲၣ်, မတၤဃါဘူးလဲၣ်, စီၤဒၤဝံးကိးန့ၣ်. အဃိန့ၣ် အဝဲကစၢ်ယွၤမၤန့ၢ်ပှၤတၢ်ခဲလၢာ် အဃိန့ၣ် တနံၤညါအံၤ မ့ၢ်နပာ်ကဖၢလၢပူၤကီၢ်နသးတဘျီဘျီ လၢနအိၣ်ဘၣ်လၢကစၢ်ယွၤအကပၤ, လၢခရံာ်အကပၤ, လၢမုၢ်တနံၤနမ့ၢ်ပှၤမၤနၢၤတၢ်အဃိဧါ. မ့ၢ်တၢ်တခါလၢ အမၤမုာ်ပသး, တတုၤဒံးဘၣ် ဘၣ်ဆၣ်ဘၣ်မလဲၣ်, ပထံၣ်မှံဆိဃာ်ဝံၤလံမး, တၢ်မူခိၣ်တၢ်ကစၢ်ဘီလၢယဂီၢ်ဒီး မ့တဘီလၢပှၤအဂီၢ်ဒီး တမ့ၢ်, လရာ်ဒ်တမ့ၢ်ယဂီၢ် လရာ်တဘၣ်ဃးဒီးယၤအံၤ တဲဒၣ်ဝဲတၢ်မိၣ်တတဲသးအကၠီ, ယဲကစၢ်ယွၤဘီဒ်ပဂီၢ်လၢတၢ်မလဲၣ်, မူခိၣ်ဒီးတဲယက့ၤကတဲာ်ကတီၤပာ်န့ၢ်သု တၢ်လီၢ်အါမး မ့တမ့ၢ်တတဲသုဘၣ်, ကစၢ်ယွၤတၢ်မၤတဲ မ့တမ့ၢ်တတဲသုဘၣ်, ယက့ၤကတဲာ်ကတီၤဝံၤဒီးဘၣ်မလဲၣ်, ယကဟဲက့ၤကိးသုအဃိ မူခိၣ်န့ၣ်မတၤတၢ်လဲၣ်, မတၤတၢ်လဲၣ်, ပတၢ်လီၤတမ့ၢ်, တၢ်လီၤသုတဲသီၣ်မးတဘူၣ်အီၤဒီး, မူခိၣ်န့ၣ်မ့ၢ်ဒၣ်နတၢ်န့ၣ် နတၢ်, အဃိသတးဟီၣ်ခိၣ်ဒ်ပှ့ၤတန့ၢ်ဘၣ် ဟီၣ်ခိၣ်ပှ့ၤထီၣ်ဒိ, မ့မ့ၢ်မူခိၣ်ခါဒ်ဘၣ်မလဲၣ်, တၢ်ဆၢကတီၢ်အိၣ်ဒ်ဘၣ်မလဲၣ်, ပဝဲသ့ၣ်တဖၣ်ပတၢ်လီၤ. အန့ၣ်တခါတမ့ၢ်လဲၤသမါဘီ, အက့ပကိးလဲၤသမါတချုး, မ့မ့ၢ်လၢန့ၣ်ခါကစၢ်ခရံာ်ဘီ တၢ်ကစၢ်ခရံာ်ဒၣ်လဲၤသမါန့ၣ်, အဝဲမၤလိဃာ်လဲၤသမါကကနးနး, အဃိဟီၣ်ခိၣ်ချၢဟံၣ်ဒီးမၤမကွၢ်မံလီၤဘီလီၤမံၤတ့ ကစၢ်ယွၤဘီန့ၣ်ပဟံၣ်ဒံခွါ, နသးမံယၤစါကွၢ်လၢန့ၣ်တဖျၢၣ်ဒီး နသးသးခုစါ, အဂ့ၢ်ဒ်လဲၣ် တနံၤညါအံၤ ပကဘၣ်ဆိကမိၣ်လံတခါ ကစၢ်အကလုၢ်ကထါန့ၣ် မုၢ်ဆါဆဲးမုၢ်နၤဆိကမိၣ်, ပလီၢ်တယ့နိဆိကမိၣ် ကစၢ်ယွၤကလုၢ်ကထါ, အန့ၣ်ဒၣ်မလဲၣ်, မ့ၢ်တၢ်တခါလၢကဒုးလၢထီၣ်ပှဲၤထီၣ်ပဝဲသ့ၣ်တဖၣ် ဃုာ်ဒီးခရံာ်, လၢမုၢ်တနံၤပအိၣ်လၢပလဲၣ် တဘၣ်ဒုးကၠီၣ်မနုၤမးတဂ့ၤနီၤ, နဘၣ်သိန့ၢ်နၤလီၤနီၤ, ကစၢ်ယွၤ, ကစၢ်ယွၤဝံၤမနုၤလဲၣ်, ခရံာ်, ခရံာ်ဝံၤမနုၤလဲၣ်, တဘၣ်တဲမတၤမၤကၠီၣ်တဂ့ၤ, အန့ၣ်တခါမးဖံးဃာ်, ပှၤမ့ၢ်မၤဝဲဒၣ်ပှဲၤစံးဒၣ်ပလဲၤဒါလီၤဆိဃာ်ချီၣ်တမ့ၢ်ဧါ, အခဲအံၤန့ၣ် သုစ့ၢ်ကီး ဘၣ်မ့ၢ်တၢ်တခါလၢပဝဲသ့ၣ်တဖၣ် တၢ်န့ၢ်သါလၢပှဲၤ, အဃိသတးန့ၣ် တမ့ၢ်ထဲပထံၣ်မှံဘၣ်, မ့မ့ၢ်ခီစီၤယိၤဘးတဲသးကက့ၤထံၣ်လၢမဲာ်သကိးမဲာ်, စီၤပီလူးအတဲဒၣ်မလဲၣ်, အဝဲဒၣ်န့ၣ်က့ၤထီၣ်ဝဲဒၣ်ဒီးထံၣ်ဝဲဒၣ်ဒီးခရံာ်, အဃိသတးပဝဲစ့ၢ်ကီးဒၣ်မလဲၣ်, ပက့ၤဆ့ၣ်နီၤဒီးမတၤလဲၣ်, ကစၢ်ခရံာ်. အဃိန့ၣ် ဟးထီၣ်ဆၢကတီၢ်နၤ တမ့ၢ်ပဟးတဲနါစိၤလံာ်စီဆှံတဲနီၤ, လံာ်စီဆှံအုၣ်သးလၢလၢပှဲၤပှဲၤအဃိသတးန့ၣ် တနံၤအံၤတဲ လံာ်စီဆှံကွဲးသးန့ၣ် တမ့ၢ်ထဲလၢပှၤလၢပျၢၤသ့ၣ်တဖၣ်အဂီၢ်, ပှၤလၢအနာ်အီၤကိးဂၤဒဲးအဂီၢ်လီၤ. အဃိတနံၤအံၤ နမ့ၢ်နာ်ဒီးဘၣ်မလဲၣ်, တၢ်လီၢ်တခါအံၤဘၣ်မလဲၣ်, မ့ၢ်ဒၣ်နတၢ်လီၤသၢ. အဃိန့ၣ် ဟးထီၣ်ဆၢကတီၢ်နၤအံၤ တၢ်မၤလီၤတံၢ်က့ၤ ပတၢ်အုၣ်က့ၤခီၣ်က့ၤ တမ့ၢ်ထဲလၢဟီၣ်ခိၣ်ဘၣ် လၢတၢ်ဂၢၢ်တၢ်ကျၢၤအဂီၢ်ဒၣ်လဲာ်, ကစၢ်ယွၤအိၣ်ဒီးကလုၢ်ကထါလၢပှဲၤလီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤမုၣ်ကိးဂၤဒဲး ဒီးဒုးလၢထီၣ်ပှဲၤထီၣ်ကစၢ်ကလုၢ်ကထါ လၢပသူၣ်ကံၢ်သးလဲပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.